ဘျီဂ့ၤတဘျီဂ့ၤ တၢ်ကတိၤလၢအဝဲဒၣ်စံးအပျဲၢ်အဘီၣ်ဒ်မ့ၢ်ဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိတနံၤအံၤပဝဲသ့ၣ်ကိးဂၤဒဲး လၢပအိၣ်လၢကစၢ်အဂၢၢ်ပူၤဒီးဘူၣ်ထီၣ်ဘါထီၣ်သကိးကစၢ်ယွၤ လၢကစၢ်အမဲာ်ညါ လၢတၢ်လီၢ်တတီၤဂ့ၤတတီၤဂ့ၤ မ်ပဆၢဂ့ၤ လၢပကစၢ်ခရံာ်တၢ်ကတိၤ မ်ခရံာ်အတၢ်ဃူတၢ်ဖိးပၢ ပဝဲအဖိမုၣ်ဖိခွါကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးလီၤ. တနံၤအံၤတချုးလၢပလဲၤလၢတၢ်အံးခီအံၤနီၢ်ကစၢ်ကလုၢ်ကထါဒံးဘၣ်ဒီး ပအိၣ်ဒီးပဝဲလီၤဆီဆီပၢ်သ့ၣ်တဖၣ် လၢပမၤလိဝဲဒၣ်လံာ်စီဆှံ ခီပညီပၢ်သ့ၣ်တဖၣ်အဝဲသ့ၣ်အတၢ်မၤလိလံာ်စီဆှံပှဲၤဒီးခံနံၣ်တနံၣ်အဃိန့ၣ် ဖဲအံၤဆိတၢ်ခွဲးတၢ်ယာ်လၢပမုၢ်ဒ့ခွါသရၣ်ကျိာ် လၢအဝဲဒၣ် တၢ်လၢအဲၣ်ဒိးတဲဝဲဒၣ်တဆံးတက့ၢ်လၢဘၣ်ဃးဒီးခံနံၣ် တၢ်စံးဘျုးစံးဖှိၣ်ဂ့ၤတကးဒံးဘၣ် ဖဲအံၤစ့ၢ်ကီးတၢ်အခွဲးလၢပမးမး ကတုၤလၢအမါ မၤအ့စါ အဝဲတနံၤအံၤပှဲၤဒီး 49 နံၣ်တီတီ အအံၤစ့ၢ်ကီးဖဲအဝဲသ့ၣ်တၢ်ခွဲးတၢ် တနံၤအံၤမ့ၢ်တၢ်စံးဘျုးသဲသဲလီၤ. ဒီးတကးဒံးဘၣ်ပသ့ၣ်ညါလၢပတံၤသရၣ်သးဒံ ဒီးမၤသးဘိ မ့ၢ်တ့ၢ်လံတဲတဘၣ် အဝဲသ့ၣ်နာ်က့ တၢ်တ့ၢ်တၢ်ဖျါပှဲၤဒီး 32 နံၣ်အဃိန့ၣ် တနံၤအံၤ ပဝဲသ့ၣ်တဖၣ်မ့ၢ်ဒၣ်တၢ်စံးဘျုး ပေါင်းချုပ် လၢပဝဲသ့ၣ်တဖၣ် ပကစံးဘျုးက့ၤကစၢ်အဃိ ဖဲအဝဲသ့ၣ်တဖၣ် လၢတၢ်ခွဲးတၢ်ယာ်လၢအဆိ မ့ၢ်ဝံၤဒီး ပဝဲသ့ၣ်တဖၣ် ပကစံးထီၣ်ပတြၢၤနၢ်ဟူတၢ်သးအုးလၢပၢ်သ့ၣ်တဖၣ်တယုၢ် မ့ၢ်ဘၣ်ပကလဲၤလၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါလီၤ. ဖဲအံၤဆိ ပဒ့ခွါ သရၣ်ကျိာ်လၢအဝဲမ့ၢ်ဒၣ် ပၢ် ပှၤပလီၢ်ဆ့ၣ်နီၤ ပလီၢ်ဆ့ၣ်နီၤ ပလီၢ်ဆ့ၣ်နီၤဒီးဘၣ် ဒ်လဲၣ်လဲၣ်ကမ့ၢ်ဘၣ်ယၤမး လၢတၢ်ခွဲးတၢ်ယာ်လၢအဆိ မ့ၢ်ဝံၤဒီးပမၤအ့စါ လၢချံးနံၤပျဲၢ်ဆၢက့ၤတနံၤအံၤ မ့ၢ်အဲၣ်ဒိးတဲတၢ်တခါခါဒံးဧါ ဒီးပတံၤသရၣ်သးဒံဒီမါဝၤခံဂၤ မ့ၢ် 32 နံၣ် အဝဲသ့ၣ်အဲၣ်ဒိးတဲတၢ်အိၣ်တမံၤမံၤဒံးဧါ ဒီးပဒီပုၢ်ဝဲၢ်လၢချံးနံၤပျဲၢ်ဆၢက့ၤဂၤမ့ၢ်အိၣ်ဘၣ်ဖုး အဝဲသ့ၣ်တဖၣ် မ့ၢ်တၢ်စံးဘျုးစ့ၢ်ကီးလီၤ လၢပဟ့ၣ်တၢ်ခွဲးတၢ်ယာ်လၢအဆိန့ၣ်လီၤ. တၢ်ဆိန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ယွၤမၤတၢ်အဒိၣ်တဖၣ်လၢပဂီၢ် ဒီးပသးခုဘၣ်လၢအဃိလီၤ. ပမ့ၢ်ကွၢ်က့ၤ စးလီၤလၢပပၢ်သရၣ်ဒိၣ် ဒုးအိၣ်ထီၣ်န့ၢ်ပှၤ ပဝဲပၢ်သ့ၣ်တဖၣ် ကအိၣ်ဒီးဟါခီဟါခီဖဲလၢအိၣ်ဘှံးနံၤ လၢကြၢးစၢးကရၢတၢ်ဘူၣ်တၢ်ဘါဝံၤအလီၢ်ခံန့ၣ်န့ၣ် ပၢ်သ့ၣ်တဖၣ်ကအိၣ်ဒီးတၢ်မၤလိကစၢ်ယွၤအကလုၢ်ကထါန့ၣ်ဒီး ပစးထီၣ်မၤဘၣ်ဝဲဒၣ် လၢ လါ June 18 သီ ဖဲလၢ 2023 ဖဲန့ၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် လၢပပၢ်သရၣ်ဒိၣ်စးထီၣ် ဒုးအိၣ်ထီၣ်န့ၢ်ပှၤတၢ်ရဲၣ်တၢ်ကျဲၤဝဲန့ၣ်ဒီး ပလဲၤဘၣ်ဝဲဒၣ်, ပမၤဘၣ်ဝဲဒၣ်, ဒီးပမ့ၢ်ကွၢ်က့ၤ လၢခံနံၣ်အတီၢ်ပူၤန့ၣ်ဒုန့ၣ်န့ၣ် တၢ်အိၣ်ဝဲဒၣ်ကလုာ်ကလုာ်အမျိုးမျိုး လၢမ့ၢ်တၢ်မနုၤလဲၣ်န့ၣ်န့ၣ် ပမ့ၢ်လၢပဘၣ်မၤလိတၢ်လၢကြၢးစၢးကရၢတၢ်ဘူၣ်တၢ်ဘါဝံၤအဆၢကတီၢ်န့ၣ်န့ၣ် ဘၣ်ဘျီခီန့ၣ်န့ၣ် ပပၢ်သ့ၣ်တဖၣ် လၢတၢ်ဟ့ၣ်ခီဟ့ၣ်နီၤအဖီခိၣ်န့ၣ်န့ၣ် ပတဲမးလၢတၢ်ဆၢကတီၢ်သ့ၣ်တဖၣ် တုၤဝဲဒၣ်လၢမုၢ်နၤ 8 နၣ်ရံၣ်တခီ 9 နၣ်ရံၣ် ဒီးဖဲန့ၣ်န့ၣ်န့ၣ် တၢ်သီၣ်တၢ်သဲလီၤလၢမုၢ်နၤခိၣ်မုၢ်နၤခီန့ၣ်န့ၣ် ဘၣ်တၢ်ဟးထဲးတၢ်အဃိသတးဒီးပဝဲပၢ်သ့ၣ်တဖၣ် ပဆီတလဲကွၢ်တၢ်ဆၢကတီၢ်တၢ်အိၣ်သး လၢ Monday လၢမုၢ်နံၤပူၤတသီ မုၢ်ထူၣ် 1 နၣ်ရံၣ်, ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်တၢ်အိၣ်သးန့ၣ်န့ၣ် တုၤလၢ Monday န့ၣ်န့ၣ် ပၢ်သ့ၣ်တဖၣ်အိၣ်ဒီးအတၢ်ဖံးတၢ်မၤအတၢ်လဲၤတၢ်က့ၤအဆၢကတီၢ်န့ၣ်န့ၣ် ပမ့ၢ်မၤလၢမုၢ်ထူၣ် 1 နၣ်ရံၣ်န့ၣ်န့ၣ် ပၢ်န့ၣ်အါတက့ၢ်အိၣ်ဒၣ်ခံဂၤသၢဂၤလီၤ. အဃိန့ၣ်ဒီး ပက့ၤဆီတလဲက့ၤတၢ်ဒ်ညီနုၢ်အသိး, ဒီးတၢ်ခဲလၢာ်န့ၣ်န့ၣ် အိၣ်ဒၣ်လၢကစၢ်ယွၤအတၢ်အံးတၢ်ကွၢ် ဒီးတၢ်ပၢတၢ်ဆှၢပှၤလီၤ. တၢ်မ့ၢ်သီၣ်ဝံသဲကလါဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပဝဲပၢ်သ့ၣ်တဖၣ် လၢပမၤလိကစၢ်ယွၤအကလုၢ်ကထါဝံၤဒၣ်လဲာ်န့ၣ်န့ၣ် ပတၢ်က့ၤလၢပလီၢ်ပကျဲပသနၢၣ်ဒၣ်ဝဲကစၢ်ယွၤဆှၢပှၤ, အဃိန့ၣ်ဒီးလၢပတၢ်လဲၤခီဖျိခံနံၣ်, ပတၢ်လဲၤခီဖျိခံနံၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ ဒ်ပပၢ်သရၣ်ဒိၣ်အိၣ်ဒီးအတၢ်ပညိၣ် ဒ်သိးဒီး ပမ့ၢ်ဟံၣ်ခိၣ်ဃီခိၣ်သ့ၣ်တဖၣ် ကသ့ပၢဆှၢဒုးထီၣ်ထီၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ တၢ်ဘၣ်ယွၤအသးအဂီၢ်န့ၣ်ဒီး ဒ်ပပၢ်သရၣ်ဒိၣ်အဝဲအတၢ်ပညိၣ်အသိးန့ၣ်ဒီးန့ၣ် ပလဲၤဘၣ်တ့ၢ်လံ လၢခံနံၣ်အတီၢ်ပူၤအံၤ မ့ၢ်ဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ဒီးဒ်န့ၣ်အသိး မ့ၢ်စ့ၢ်ကီးဒၣ်ပၢ်သ့ၣ်တဖၣ် လၢအိၣ်ဒီးသးလၢအသ့ ဟံးန့ၢ်ကစၢ်ယွၤအကလုၢ်ကထါ ဒီးတဟါဘၣ်တဟါဖဲလၢ အိၣ်ဘှံးနံၤ လၢကြၢးစၢးကရၢတၢ်ဘူၣ်တၢ်ဘါဝံၤ sorry ကြၢးစၢးကရၢတၢ်ဘူၣ်တၢ်ဘါဝံၤအလီၢ်ခံန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ပၢ်သ့ၣ်တဖၣ်အိၣ်ဒီးတၢ်သူၣ်စူၤသးဂဲၤ မ့တမ့ၢ်ဘၣ်လၢတၢ်လဲၤတလၢက့ၤတလၢတၢ်ဆူးတၢ်ဆါဘၣ်န့ၣ်ဒီး ပပၢ်သ့ၣ်တဖၣ်ဒ်န့ၣ်န့ၣ် ပထံၣ်ဘၣ်ကိးဒံနီၢ်ဂၤဒဲးအဃိန့ၣ်ဒီး ပစံးဘျုးဘၣ်စ့ၢ်ကီးပၢ်သ့ၣ်တဖၣ် လၢအဝဲသ့ၣ် ပာ်လုၢ်ပာ်ပှ့ၤက့ၤ တၢ်ရဲၣ်တၢ်ကျဲၤတမံၤအံၤ, ဒီးဒ်န့ၣ်အသိးပထံၣ်ဘၣ်စ့ၢ်ကီးလၢခံနံၣ်အတီၢ်ပူၤန့ၣ်န့ၣ် ပၢ်သ့ၣ်တဖၣ်အခဲအံၤန့ၣ်န့ၣ် လၢပတၢ်မၤလိတဘျီတဘျီန့ၣ်န့ၣ် ပဘၣ် break အဂုၤအဂၤ ပမ့ၢ်လဲၤန့ၣ်န့ၣ် လဲၤဖးယံာ်က့န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်ဆၢကတီၢ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်ဒီး ပဆၢမုၢ်လၢ်လီၤ. ခါဆူမဲာ်ညါစ့ၢ်ကီး ပကလဲၤဘၣ်ဒံး, ပကမၤဘၣ်ဒံး လၢကစၢ်ယွၤအဘီအမုၢ်တၢ်သးခုကစီၣ်အတၢ်ဖံးတၢ်မၤ လၢအလီၢ်အကျဲသနၢၣ်ဒၣ်ဝဲ, ဒီးဆၢကတီၢ်မ့ၢ်ဘၣ်န့ၣ် ပၢ်သ့ၣ်တဖၣ်ကဆၢထၢၣ်ဝဲဒၣ် လၢတၢ်မဲာ်ညါတဂၤဘၣ်တဂၤ ဒ်ပတိာ်ပာ်မုၢ်လၢ်ဝဲဒၣ်အသိးစ့ၢ်ကီးန့ၣ်လီၤ. အဃိဒီးပစံးဘျုးဘၣ်က့ၤ ပကစၢ်ယွၤ လၢအိၣ်ဒီးပှၤလၢပတၢ်ရဲၣ်တၢ်ကျဲၤ ဒီးတနံၣ်တုၤထီၣ်ဝဲဒၣ်လၢခံနံၣ်အဘၢၣ်ကဝီၤအံၤ အဖီခိၣ်န့ၣ်ဒီး ပှဲၤထီၣ်ဝဲဒၣ်တီတီ 18 သီကပှဲၤထီၣ်ဝဲဒၣ်တီတီ အဃိဒီးပစံးဘျုးဘၣ်က့ၤဝဲဒၣ်ကစၢ်ယွၤ ဒီးပစံးဘျုးဘၣ်က့ၤ ပပၢ်သရၣ်ဒိၣ်လၢအိၣ်ဒီးအတၢ်ထံၣ်အတၢ်မံမီၢ် လၢတၢ်သုးတၢ်ကျဲၤ ဒီးပၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢ အိၣ်ထွဲမၤသကိးဝဲဒၣ်လီၤတံၢ်လီၤဆဲးအဃိန့ၣ်ဒီး ပစံးဘျုးဘၣ်က့ၤဒိၣ်မးန့ၣ်လီၤ. မ့ၢ်ဝဲဒၣ်တၢ်ကတိၤ တခုထီၣ်ဝဲဒၣ် မ့ၢ်ဝံၤန့ၣ်ဒီးန့ၣ် လၢပတၢ်ဘူၣ်တၢ်ဘါဝံၤအလီၢ်ခံ ပဝဲပၢ်သ့ၣ်တဖၣ်လၢတၢ်စံးဘျုးစံးဖှိၣ်န့ၣ် အိၣ်ဒီးနီၢ်ခိတၢ်ကတဲာ်ကတီၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပကွဲမုာ်ဘၣ်မိၢ်ပၢ်ခိၣ်နၢ် လၢယွၤတၢ်လုၢ်ကဒုဖီလာ်အံၤကိးဒံနီၢ်ဂၤဒဲး လၢတၢ်ဘူၣ်တၢ်ဘါဝံၤအလီၢ်ခံန့ၣ်န့ၣ် ပကဟံးန့ၢ်သကိး ဂီၤတၢ်အီၣ်မ့ၢ်ဝံၤမးဒီး မ့ၢ်ဝဲဒၣ်ပၢ်သ့ၣ်တဖၣ်အတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါအတၢ်အီၣ်လီၤ. အဃိန့ၣ်ဒီးပကဟံးန့ၢ်အီၣ်သကိးကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီလၢတၢ်မၤလၤကပီၤက့ၤကစၢ်ယွၤအဂီၢ် မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပဒ့ခွါသရၣ်ကျိာ် လၢပပၢ်လၢအဝဲသးစၢ်ကတၢၢ်လီၤ. နာ်က့ခ့ဝဲသးစၢ်န့ၣ် အပၢၢ်လီၤတဂၤလံ, အဝဲသးအနံၣ် 30 လီၤဘၣ်ဆၣ်ဝဲဒၣ် ဘၣ်မူဘၣ်ဒါလၢပၢ်ခဲအံၤ တၢ်ဆၢကတီၢ် လၢပမၤမး လၢအဝဲဒၣ်ချံတနံၤဖျၢၣ်ဆၢက 49 ဂီၤတဂီၤ, ဒီးပအဲၣ်ဒိးနၢ်ဟူစ့ၢ်ကီး အဝဲဒၣ်တၢ်စံးဘျုးစံးဖှိၣ် တၢ်မၤလၤကပီၤကစၢ်ယွၤ အဃိန့ၣ် အဝဲသ့ၣ်ဒီမါဝၤခံဂၤဒ်ပဘၣ်ဟ့ၣ်အီၤဆူၣ်ဝဲတၢ်အိၣ်ပမၤတထီၣ်ဘၣ် အဝဲသ့ၣ်ဒီမါဝၤခံဂၤဒ်ပမၤလၢကစၢ်ယွၤအမဲာ်ညါ, အဃိတနံၤအံၤပဟ့ၣ်စ့ၢ်ကီးတၢ်ခွဲးလၢပမၤ လၢအဝဲဒၣ်မၤအံၤဆၢ လၢအဝဲဒၣ်ကဟံးန့ၢ်တၢ်ဆၢကတီၢ်စ့ၢ်ကီးလၢ တၢ်စံးဘျုးစံးဖှိၣ် တၢ်ဆၢ ဟ့ၣ်အီၤတၢ်ခွဲးစ့ၢ်ကီးန့ၣ်လီၤ. ကွၢ်ဆၢၣ်မဲာ်မ့ၢ်အိၣ်ဘၣ်ဆၣ် လၢကစၢ်ယွၤအဂံၢ်အဘါ ပလဲၤခီဖျိ ယလဲၤခီဖျိအန့ၣ်ဘၣ်နီၤ, အဃိစံးဘျုးကစၢ်ယွၤလီၤ. ဒီးစံးဘျုးဘၣ် ဆီထံသီတၢ်အိၣ်ဖှိၣ်နီၤ, အဝဲသ့ၣ်ပဘူၣ်သကိးဘါသကိးယွၤဒီး သ့ၣ်နီၣ်ပှၤလၢတၢ်ထုကဖၣ်ထီဘိအဃိတၢ်ဘျုးဒိၣ်မးန့ၣ်လီၤ. တၢ်ဘျုးကိးဂၤဒဲးလီၤ. ဒ်လဲၣ်ဒ်လဲၣ်ဂ့ၤ ပဝဲသ့ၣ်တဖၣ်ခဲအံၤပကနၢ်ဟူဘၣ် ပၢ်သ့ၣ်တဖၣ်အတၢ်သးဝံၣ်, မဲာ်ညါပသးဝံၣ်တနံၣ်လိၤလိၤပတၢ်သးဝံၣ်အိၣ်တဘိလီၤ. ဘၣ်ဆၣ်ခဲအံၤပတၢ်သးဝံၣ်ဟဲထီၣ်အါထီၣ်လံအဃိပကသးဝံၣ်ဝဲဒၣ်, ပအိၣ်ဒီးပပၢ်သ့ၣ်တဖၣ်အကျါ ပသရၣ်တနီၤစဲးနီၤ လၢကွဲးတၢ်သးဝံၣ်ခဲအံၤပကသးဝံၣ်ဝဲဒၣ် တၢ်သးဝံၣ်အဆိကတၢၢ်တယုၢ် လၢမ့ၢ်ဒၣ်ပဒ့ခွါသရၣ်စၣ်စံးထီၣ်န့ၢ်ပှၤ ဒီးပကသးဝံၣ်စံးထီၣ်ပတြၢၤသကိး ပဝဲပၢ်သ့ၣ်တဖၣ် ပကွဲမုာ်ပၢ်သ့ၣ်တဖၣ်ကိးဂၤဒဲး ကယဲၢ်မ့ၢ်ပၢ်ကိးဂၤဒဲး မ့ၢ်တနၢ်ဟူပူတၢ်သးဝံၣ်နာ်က့ ဟဲထီၣ်စံးထီၣ်ပတြၢၤကစၢ်ယွၤ လၢတနံၤညါအံၤ တၢ်လဲၤခီဖျိခံနံၣ် မ့တမ့ၢ်ကစၢ်ဆှၢပှၤ လၢတသ့ဘၣ် အဃိန့ၣ် တၢ်သးဝံၣ်ခိၣ်တီမ့ၢ်အိၣ်စဲဘူးဒီးယွၤကဲ ပကသးဝံၣ်မ့ၢ်ပကလဲၤတၢ်ဟံးခီဟ့ၣ်နီၤကစၢ်ကလုၢ်ကထါ စံးဘျုးကစၢ်ယွၤဒိၣ်မး လၢတနံၤညါအံၤ အိၣ်ဒီး ကစၢ်ယွၤ အတၢ်မၤဂ့ၤလၢပထံၣ်ဘၣ်ခီဖျိ ပပၢ်သ့ၣ်တဖၣ် အတၢ်လီၤအဲၣ်လီၤကွံ, အအံၤတမ့ၢ်ထဲယတဲတဂၤဘၣ်, ယကွၢ်လၢ message အပူၤန့ၣ် ပထံၣ်ဝဲဒၣ် ပဒီပုၢ်ဝဲၢ်တနီၤနီၤန့ၣ် အဝဲသ့ၣ်ဟ့ၣ်ပှၤအသဲဖိ, လၢ Facebook အခီၣ်အသဲဖိ, အသဲဖိ, ဆိုတော့ အဝဲသ့ၣ်ဟ့ၣ်ပှၤ, ဒီးတကးဒံးဘၣ်တနီၤနီၤန့ၣ် တဲဝဲဒၣ် I love you all. တနံၤညါအံၤနအိၣ်လၢကစၢ်ယွၤအမဲာ်ညါန့ၣ် တၢ်လီၤအဲၣ် မ့ၢ်ဝဲဒၣ်တၢ်တခါလၢကစၢ်ယွၤဒ်မ့ၢ် ကွၢ်ပှၤကလီၤအဲၣ်ပသ့လီၤ. အဃိန့ၣ် တနံၤညါအံၤ တုၤကစၢ်ယွၤကွၢ်နၤလီၤအဲၣ်ဘျီ နဖိနမါန့ၣ်ဂ့ၤ ကွၢ်နၤလီၤအဲၣ်. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဒီးတနံၤညါအံၤကစၢ်ပှၤမုၣ်ကိးဂၤဒဲး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်သကိးလိာ်က့ၤပသး လၢလံာ်စီဆှံ လၢမုၢ်ကပုၢ်ဒ့ခွါ သးစၢ်တၢ်အိၣ်ဖှိၣ်သရၣ် ဖးထီၣ်ဝဲဒၣ် လံာ်စီဆှံခံဆၢ 1 တဆၢဒ် မ့ၢ်ဝဲဒၣ်ထါစံးပတြၢၤ 103 လၢထီဘိတဘိယူၢ်ဃီ, လံာ်စီဆှံလၢအဒုးသ့ၣ်နီၣ်ထီၣ်က့ၤပှၤ, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤ, အအံၤတခါဒ်တမ့ၢ်ထဲသးတခါလဲၣ်, အူစုံသဲစုံ, စံးထီၣ်ပတြၢၤကစၢ်ယွၤခဲလၢာ်ခဲဆ့ ဒီးအတၢ်မၤဂ့ၤတဖၣ်န့ၣ် အခီပညီကစၢ်ယွၤ လၢအမၤဂ့ၤပှၤလၢမိၢ်ဒၢလီၢ်ပူၤလံၤလံၤ, တုၤလၢပမဲာ်ဘံၣ်ခီၣ်ခါတစု, အဝဲဒၣ် အတၢ်မၤဂ့ၤသ့ၣ်တဖၣ်အံၤန့ၣ် လံာ်စီဆှံတဲဝဲဒၣ်, သုတသးပ့ၤနီၣ်နီတမံၤတဂ့ၤ. မ့မ့ၢ်လံာ်စီဆှံခံဆၢတဆၢဒ်မ့ၢ်ဝဲဒၣ် ပဝဲပၢ်သ့ၣ်တဖၣ်အမီထိလၢအမ့ၢ်ဒၣ် ဧ့ၤဘြံၤ 3 ဆၢဖိ 12 လၢမ့ၢ်ဒၣ် ဟးထီၣ်လၢယွၤလၢအမူဝဲတဂၤအပူၤ လၢတၢ်ဂ့ၢ်မနုၤမးတဂ့ၤ. အဃိန့ၣ် တနံၤညါအံၤန့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ကစၢ်အကလုၢ်ကထါ တၢ်ဂ့ၢ်ခိၣ်သ့ၣ် ဒ်မ့ၢ်ဒၣ် သုတသးပ့ၤနီၣ်, သးပ့ၤနီၣ်နီတမံၤတဂ့ၤ, သးပ့ၤနီၣ်တဂ့ၤ. အခီပညီန့ၣ် သးပ့ၤနီၣ်တဂ့ၤ. ပဒီပုၢ်ဝဲၢ်အိၣ်ဝဲဒၣ်တဂၤ, အဝဲဒၣ်အမိၢ်မၢအလဲၤပှဲၤဒၣ်ကသံၣ်ဖီၣ်, ဒီးအမိၢ်မၢအလဲၤပှဲၤဒၣ်တၢ်မနုၤအကသံၣ်ဖီၣ်လဲၣ်န့ၣ် မ့ၢ်ဝဲဒၣ်ဘၣ်မံတိာ်, ဒီးအဝဲလဲၤလၢကျဲန့ၣ် ဘၣ်မံတိာ်, ဘၣ်မံတိာ်, ဘၣ်မံတိာ်တတိာ်တိာ်ဃီလီၤ. ဘၣ်ဆၣ် လဲၤလဲၤလဲၤတုၤလၢ ဘူၣ်ထီၣ်ဒီးဆဲးဘျီသးပ့ၤနီၣ်ကွံာ်ဝဲဒၣ်. ဖဲန့ၣ်ဘျီန့ၣ် ကစၢ်ကစၢ်သံကွၢ်အီၤ, နသးလဲၤပှ့ၤတၢ်မနုၤလဲၣ်, နသးဟဲပှ့ၤကသံၣ်ဖီၣ်မလဲၣ်. အဝဲဆိကမိၣ်ဝဲတဘၣ် လၢခံသ့ၣ်နီၣ်ဝဲဒၣ် ဟဲရူဝဲဒၣ်လၢတၢ်မနုၤလဲၣ်, မံတိာ်ပ့ၤ, မံတိာ်, မံတိာ်. ဘျီကစၢ်ကစၢ်တဲမး, တဲဒၣ်မံတိာ်ဆ့ဒီး မရှိဘူး. အံၤကွၢ်တဲဝဲဒၣ် ပှၤမၢလီၤယၤ ယတဟဲပှ့ၤကသံၣ်ခါန့ၣ် ယဟဲရူလၢကျဲ, နာ်က့ခဲအံၤသ့ၣ်နီၣ်လီၤ မံတိာ်လီၤ. ဘာမံတိာ်လဲ မသိဘူး. အိ ကစၢ်ကစၢ်တဲ ဘၣ်မံတိာ်လၢ်, အိ အံၤဘၣ်မံတိာ်. အဃိန့ၣ် တနံၤအံၤတၢ်မၤအသးဒီးပဝဲသ့ၣ်တဖၣ်ဒ်န့ၣ်န့ၣ်လီၤ. ဒီးပစံးဒံးခါန့ၣ် ပှၤတဒိအီၣ်ပှၤတခူၣ်ညါ, တၢ်လၢကိးညါဒံး, တၢ်လၢဆၣ်ဖိကီၢ်ဖိတၢ်တခူၣ်န့ၣ် အမ့ၢ်အိၣ်တခူၣ်အဃိ မ့ၢ်အိၣ်နခူၣ်ဒံးဝံၤလီၤ. တၢ်လၢတခူၣ်န့ၣ် သးပ့ၤနီၣ်တၢ်ဆူးမးဆူး, အဝဲန့ၣ်နဒွဲၣ်ထီၣ်ဝဲဒၣ်သ့ၣ်ခိၣ်စၢၣ်တခါန့ၣ် ဂဲၤဆၢထၢၣ်ဃ့ၢ်လံန့ၣ် ဃ့ၢ်ချ့မးချ့, နလူၤအီၤဒ်လဲၣ်မးလူၤတတုၤ. ဘၣ်ဆၣ်အဝဲဃ့ၢ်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 ဘျီန့ၣ် မတၤမးမ့ၢ်တလူၤလၢၤန့ၣ် အဝဲစံးစၢ်ဝဲဒၣ် ဘၣ်မနုၤအဃိယဃ့ၢ်လဲၣ်, ဘၣ်မနုၤအဃိယဘၣ်ဃ့ၢ်ပသံးဒ့ၣ်စါလဲၣ်. ဖဲန့ၣ်အဝဲဆိကမိၣ်ဆိကမိၣ်တၢ်ခါဒီး ပှၤဒိခိၣ်ဒီး ပှၤအီၣ်ဘၣ်အီၤတဘျီတဘျီ. အဃိန့ၣ်တနံၤညါအံၤ ပှၤကိးဂၤဒဲးသးပ့ၤနီၣ်တၢ်သ့လီၤ. ဒီးတၢ်သးပ့ၤနီၣ်အဒိၣ်ကတၢၢ် တနံၤညါအံၤ ပဝဲနာ်က့ပနုာ်လီၤလံ. တဘျီဘျီ ပက့ၤထီၣ်လၢဟံၣ်ဖီခိၣ် ပသးက့ၤဟံးဃီတၢ်တခါခါ က့ၤထီၣ်ဃးသးက့ၤဟံးက့ၤတုၤထီၣ် မ့ၢ်သးဟံးတၢ်မလီၤ. သးပ့ၤနီၣ်. အဃိန့ၣ် တၢ်မၤအသးဒီးပှၤန့ၣ် တနံၤညါအံၤ ဘၣ်သ့ၣ်သ့ၣ် COVID အကသံၣ်ကသီကးကွဲးဆ့အိၣ် တနံၤညါအံၤ တၢ်သးပ့ၤနီၣ်ကးကွဲးဆ့တပၢၢ်လီၤဒံး, ဒီးယဆိကမိၣ်တမ့ၢ်ကအိၣ်နီတဘျီ, ဒီးယသ့ၣ်နီၣ်ထီဘိ ယဟဲတုၤလၢတီအူန့ၣ် အဆိကတၢၢ် တၢ်လၢဒုးသ့ၣ်နီၣ်ထီၣ်က့ၤယၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါအံၤလီၤ. ဒီးပသ့ၣ်နီၣ်စ့ၢ်ကီးပဖု, တနံၤတနွံညါအံၤ, နွံလၢ လၢခံတလါ, 6 သီအဝဲဒၣ်စ့ၢ်ကီးအတၢ်သ့ၣ်နီၣ်, အဃိပသ့ၣ်နီၣ်စ့ၢ်ကီးလီၤ. ပဖုတၢ်အိၣ်ဖှိၣ်သရၣ်, ဖုသရၣ်စ့မူန့ၣ်, ဖဲန့ၣ်အခါအဝဲကဲတၢ်အိၣ်ဖှိၣ်သရၣ်ဖဲအံၤ, ယဲန့ၣ် ယဟဲတုၤ ယဟဲမၤလၢ ယဖျိတၢ်လံာ်စီဆှံကၠိသီသီဒီး ပဟဲက့ၤ ဖဲန့ၣ်အခါ ပှၤဟးဒံးလၢ စဲးဘီးလီၤ ပှၤဒိးစဲးကဲးန့ၣ် အိၣ်ဒီးအဖုစ့မူတဂၤ, ဖဲန့ၣ်အခါ အဝဲပဟးဒံးဒၣ်လၢ စဲးဘီးလီၤ. အဝဲအဖှိၣ်လၢ နိုင်ငံခြား အဃိ ဝဲဝဲဖဲန့ၣ်အခါ ပဟးဒိးဒံးဒၣ် စဲးဘီး, ပသးကလဲၤဘါယွၤလၢ မင်းကြီးညို န့ၣ် မးမးယးယးလီၤ. လဲၤတဲအဖုဧၢ, ပဟဲဆိတစဲးနီၤ, တၢ်နလဲၤလၢ စဲးဘီး နဘၣ်လဲၤဆိ, လဲၤတုၤဘျီန့ၣ် အဖုပကလဲၤဘါယွၤ ယဟဲဆိ ယဟဲခိးနၤ, တၢ်အိၣ်လၢဟံၣ်ကပၤလီၤန့ၣ် တသ့ယကဆီး, အဘျီအဝဲန့ၣ် ယသ့ၣ်နီၣ်ဒံး အဝဲဒၣ် တဲလံခွါခီမီကိး အဖုဟဲကတိၤတၢ်မုာ်မးမုာ်, လံခွါခီမီကိး အဖုကဃု အဖုအမဲာ်ဒီတဘျီ, ပှၤန့ၣ်ဃုဝဲဒၣ် မြန်မာ န့ၣ် ထီၣ်လၢတၢ်ဖီခိၣ်ဃု, လီၤလၢတၢ်ဖျါဃု, အဘျီယသံကွၢ်အဖု နဃုတဘၣ် ယကဃုစဲးနၤ, လဲၤယလဲၤကွၢ်လၢအိမ်သာမ့ၢ် တီၣ်ထီၣ်ဘၣ်ဝဲလၢအိမ်သာမ့ၢ် မ့ၢ်ယ့ၣ်ချိခါ အကွၢ်ပသ့လၢအဖးလံာ်အလီၢ် လဲၤကွၢ်တုၤလၢထီၣ်ကလိာ် တထံၣ်ဘၣ်, တထံၣ်ဘၣ်, အဝဲနာ်က့ဃုဃုတဘၣ်ဘျီအသးအ့န့ ဒီးတဲဒၣ်လံခွါဧၢ, မြန်မာ မ့ၢ်တပာ်နၤ ပဘါယွၤသ့မး, နမ့ၢ်တဲဆိမုၢ်ကပတဃုထီၣ် ပကလဲၤလီၤတံၢ်လီၤ. ဆိုတော့ဖဲန့ၣ်န့ၣ် ယတဲအဖုဧၢ ယကလဲၤခိးနၤလၢတၢ်မဲာ်ညါ, ယကလဲၤခိးနၤလၢတၢ်မဲာ်ညါဒီး ယလဲၤခိးတၢ်မဲာ်ညါ ဖဲန့ၣ် အဝဲကိးဆူအကါထီၣ်အီကံဒီးကွၢ်လီၤဝဲဒၣ်မဲာ်ထံကလၢာ်, ကါထီၣ်အီကံဒီးထီၣ်ထီၣ်အီကံ, ဒီးကွၢ်လီၤမဲာ်ထီၣ်ထီၣ်အီကံစံးသးဒီး ကွၢ်လီၤမဲာ်ထံကလၢာ်ဒီး လံခွါ လံခွါ အဖုထံၣ်အဖုမဲာ်ဒီလံ, အဖုထံၣ်အဖုမြန်မာ လံ, အဖုနလဲၤထံၣ်လၢပျဲၢ် အိၣ်လၢယမဲာ်သးလိၤ, အဃိန့ၣ် တနံၤညါအံၤ အဝဲဒီဂၤမြန်မာဒီးဃုမြန်မာဘျီလံတၢ်ဖှီၣ်ဘၣ်ပှၤ, အဃိတနံၤညါအံၤတၢ်လၢတၢ်သးပ့ၤနီၣ်တခါအံၤန့ၣ်, တနံၤညါအံၤမ့ၢ်တၢ်တခါလၢအမၤအသးဒီးပဝဲသ့ၣ်တဖၣ်ထီဘိလီၤ. အဃိတနံၤညါအံၤ မ့ၢ်တၢ်တခါလၢပဘၣ်သ့ၣ်နီၣ်, တၢ်သ့ၣ်နီၣ်အကျါ မ့ၢ်တၢ်တခါလၢပဘၣ်ပာ်သူၣ်ပာ်သးအီၤ ဒ်လံာ်စီဆှံတတီၤအံၤသိၣ်လိပှၤ. အဃိတၢ်ဂ့ၢ်ပမၤလိတၢ်သၢထံၣ်လီၤ. တၢ်ဂ့ၢ်တၢတထံၣ် လၢသးအိၣ်မၤလိသကိး ဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဒၣ်သးပ့ၤနီၣ်စံး, သးပ့ၤနီၣ်စးထီၣ်ပမုၢ်နံၤဒီးကစၢ်ယွၤတဂ့ၤ. သးပ့ၤနီၣ်စးထီၣ်ပမုၢ်နံၤဒီးယွၤတဂ့ၤ. တၢ်ခါအိၣ်ဒီး Sunday school အတၢ်ကစီၣ်လီၤန့ၣ်, အတၢ် start your day with God, don't forget, start your day with God. သးပ့ၤနီၣ်စးထီၣ်ပမုၢ်နံၤဒီးယွၤတဂ့ၤ. မၤက့တၢ်လၢကစၢ်ယွၤကလုၢ်ကထါန့ၣ် တမ့ၢ်နဘၣ်နၢ်ဟူအီၤ ကနၣ်မုာ်ပသ့ၣ် တမ့ၢ်ဒ်န့ၣ်ဘၣ်. တၢ်လၢကစၢ်ကလုၢ်ကထါန့ၣ် ကစၢ်ခရံာ်စံးဝဲဒၣ်, ပှၤမ့ၢ်နၢ်ဟူယကလုၢ်ကထါ ဒီးတဲဝဲဒၣ်မုာ်ဒီးဝံၤဘၣ်, တိၢ်န့ၢ် ဒီးသူၣ်လီၤအတၢ်အိၣ်မူ. အဃိန့ၣ် တနံၤအံၤလံာ်စီဆှံတၢ်ဘၣ်ထွဲ လၢပသးအိၣ်မၤလိသကိးက့ၤအီၤန့ၣ် ဖဲလံာ်စီဆှံ 1 မိၤၡ့အဆၢဖးဒိၣ် 8 ပကထံၣ်ဘၣ်ဒၣ်ထံဒိၣ်ဟီၣ်ခိၣ်ဒီတဘ့ၣ်လီၤ. အဃိမ့ၢ်တဲထံဒိၣ်ဟီၣ်ခိၣ်ဒီတဘ့ၣ်န့ၣ် ယသ့ၣ်နီၣ်ဖုသရၣ်ဒိၣ်ထူစီ အလဲၤသိၣ်လိတၢ်လၢတခီပှၢ် တၢ်လၢပှၤတခီပှၢ်န့ၣ် သ့စံၣ်သ့ကတိၤနၤ, အဃိဖုပှၤတခီပှၢ်ဘါသကိးယွၤတဘျုးဂၤ, တၢ်လဲၤသိၣ်လိတၢ် အသးဆိကမိၣ်သးသး ဟူးလံ ထံဒိၣ်ဟီၣ်ခိၣ်ဒီတဘ့ၣ်လီၤ. ဖဲန့ၣ်ပှၤတဂၤသံကွၢ်ဝဲဒၣ် သရၣ်ဒိၣ် သရၣ်ဒိၣ်, တၢ်လၢထံဒိၣ်ဟီၣ်ခိၣ်ဒီတဘ့ၣ်န့ၣ်မ့ၢ်ဧါ, မ့ၢ်, ဒီးမုၣ်ကီၤလံၢ်တသံ, တၢ်တခါအံၤကိး, သးဘၣ်စံးဆၢဒ်လဲၣ်, သးဆိကမိၣ်သးသိၣ်လိ Bible study သး experience အိၣ်ထဲအံၤတခါဒ်ဒုက္ခ, ဖဲန့ၣ်ဘၣ်သးဘၣ်ဘါထုကစၢ်ယွၤဧၢ, ဟ့ၣ်အီၤယၤတၢ် ဒ်သိးယစံးဆၢက့ၤ ပှၤတဂီၤအံၤအတၢ်စံးဆၢကဘၣ် ဒီးထံဒိၣ်ခါမ့ၢ်မုၣ်ကီၤလံၢ်သံဧါ. ဖဲဘျီန့ၣ်သးသ့ၣ်နီၣ်သးသး အိၣ်တကွၢ်, လၢမူခိၣ်န့ၣ်အိၣ်သၢတီၤနၤဧၢ, မူခိၣ်န့ၣ်အိၣ်ဝဲဒၣ်သၢတီၤ, အဃိန့ၣ်ထံဒိၣ်န့ၣ်တဲဒၣ်ဒိၣ်လၢဟီၣ်ခိၣ်လီၤ. မုၣ်ကီၤလံၢ်အံၤန့ၣ် ကစၢ်ယွၤတ့ၢ်လီၤတဲာ်အီၤ လီၤတဲာ်ဝဲဒၣ်လၢဟီၣ်ခိၣ်, ဘၣ်ဆၣ်မူခိၣ်ခံတီၤတတီၤန့ၣ် အဝဲအိၣ်ဝဲသ့ဒ် ဒ်ပကိးဒၣ်လၢ ပတဲဝဲဒၣ်လၢ စကဝါအထံးန့ၣ် အဝဲသ့ၣ်အိၣ်တသ့ဒၣ်မူခိၣ်တခါလီၤ, ကိးညါဒ် သးက့ၤစံးဆၢဘၣ်. အဃိန့ၣ် ဟီၣ်ခိၣ်ဒီတဘ့ၣ်ဒ်ဘၣ်မလဲၣ် ထံဒိၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်ပှၤသံလၢာ်, ပမ့ၢ်တဲဟီၣ်ခိၣ်န့ၣ် အိၣ်တ့ၢ်ဒၣ်စီၤနိအၤ ဒီးပှၤလၢအိၣ်ဝဲဒၣ် ဆၣ်ဖိကီၢ်ဖိလၢအိၣ်ဝဲဒၣ်လၢကဘီပူၤသ့ၣ်တဖၣ်လီၤ. အဃိန့ၣ် ဖဲထံယွၤ ထံသံး မုၢ်နံၤအဆိကတၢၢ်တနံၤ လၢစီၤနိအၤယီၢ်လီၤဝဲဒၣ်ဟီၣ်ခိၣ်, ပကကွၢ်ဖဲ 1 မိၤၡ့အဆၢဒိၣ် 8 အဆၢဖိ 20 ဒီး 21 န့ၣ်, ဒီးစီၤနိအၤမၤတၢ်လုၢ်လီၢ်လၢယွၤအဂီၢ်, စီၤနိအၤယီၢ်လီၤဝဲဒၣ်ဟီၣ်ခိၣ်ဒီးတၢ်ဟးလီၤ တၢ်စးထီၣ်အမုၢ်နံၤဒီးကစၢ်ယွၤလီၤ. ပနၢ်ဟူဘၣ်ဒၣ်ကီၢ်အမဲရကၤ အဝဲသ့ၣ်အိၣ်ဒီး Thanksgiving, Thanksgiving, တၢ်လၢကီၢ်အမဲရကၤန့ၣ် တၢ်ယီၢ်လီၤအီၤ တၢ်စးထီၣ်အီၤ ဒီး Thanksgiving တုၤမုၢ်မဆါတနံၤအံၤထံး မ့ၢ်တၢ်မၤဒံးအီၤ ဒီးတၢ်ကဘၣ်မၤအီၤလီၤ. မုၢ်တနံၤလၢတၢ်မ့ၢ်တမၤလၢၤဒ်အမဲရကၤလၢတမ့ၢ်ကအိၣ်ဘၣ် ပဖးဘၣ်က့ၤလံာ်စီဆှံဒီး ရိမ့ၤအဘီအမုၢ်, ဘၤဘူၤလိၣ်အဘီအမုၢ်လၢတနံၤညါအံၤတအိၣ်လၢၤဘၣ်. အဃိတနံၤညါအံၤဘီမုၢ်နာ်က့ မ့တမ့ၢ်လၢကစၢ်ယွၤအိၣ်တသ့အဃိ သရၣ်ဖးဒိၣ် Billy Graham တဲဒၣ် အမဲရကၤဧၢ, မုၢ်တနံၤလၢ Russia တသ့ၣ်ညါကစၢ်ယွၤန့ၣ် Russia ဟါမၢ်လီၤ. မုၢ်တနံၤလၢအမဲရကၤမ့ၢ်တသ့ၣ်ညါကစၢ်ယွၤလၢစ့ၢ်ကီး အမဲရကၤကဟါမၢ်လီၤ. အဃိမုၢ်တနံၤလၢပဝဲပှၤကညီတကလုာ် မ့ၢ်တပာ်ဒိၣ်ကစၢ်ယွၤစ့ၢ်ကီး ပှၤကညီခဲကနကဘၣ်လဲၤကွၢ်လၢပျၢ်ဒဲး အဂ့ၢ်ဒ်လဲၣ်, မ့ၢ်လၢတပာ်ဒိၣ်ကစၢ်ယွၤအဃိန့ၣ်လီၤ. ဘၣ်ဆၣ်စီၤနိအၤ အဝဲဒၣ်ဒီးအဟံၣ်ဖိဃီဖိန့ၣ် မၤဝဲဒၣ်တၢ်လုၢ်လီၢ်အဆိကတၢၢ်လၢအယီၢ်လီၤဟီၣ်ခိၣ်လီၤ. အဃိတနံၤအံၤမတၤမးတလဲၤခီဖျိဘၣ်ဒံးဘၣ်. ဘၣ်ဆၣ်တနံၤအံၤလံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ သးပ့ၤနီၣ်အးလီၤနသးလၢကစၢ်ယွၤအစုပူၤတဂ့ၤ. ဖဲပကထံၣ်ဘၣ် 21 န့ၣ်, ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်မၤအၢသီလၢအဖိသၣ်ခွါဒီးလံၤလံၤဘၣ်ဆၣ်ဒီး, ယတစူၢ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်. ကစၢ်ယွၤနၢဘၣ်ဝဲဒၣ် တၢ်အဆိကတၢၢ်လၢ စီၤနိအၤယီၢ်လီၤဝဲဒၣ်ဟီၣ်ခိၣ်အံၤ ခီဖျိလၢတၢ်စးထီၣ်အမုၢ်နံၤ ဒီးကစၢ်ယွၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် သမ္မတ George Bush တဲဝဲဒၣ် ယပၢၢ်လီၤလၢဂီၤခီ ယမ့ၢ်တဘါဘၣ်ယွၤ ဒီးဖးဘၣ်လံာ်စီဆှံ 1 နၣ်ရံၣ်န့ၣ်, တၢ်ဖံးတၢ်မၤသ့ၣ်တဖၣ် ယမၤအီၤဝံၤမး, ဘၣ်ဆၣ်ယသးတမံနီတခါဘၣ်. အဃိပဝဲသ့ၣ်တဖၣ် ဘၣ်သ့ၣ်သ့ၣ်လၢပသုးကျါတနီၤနီၤပၢၢ်လီၤ မထိမထါဒီးဟဲဃ့ၢ်ကအိၣ်, မ့ၢ်တအးလီၤဘၣ်ဒ်သးဒီးတၢ်ကစၢ်န့ၣ် ဖးကီးလံာ်စီဆှံ, လံာ်စီဆှံအိၣ်ဒီတကၠိလၢပဝဲသ့ၣ်တဖၣ် ကၠိကရၢၢ်ကၠိဖံလီၤ. အဃိန့ၣ် တနံၤအံၤပထံၣ်ဘၣ်လၢတၢ်မနုၤလဲၣ်, တၢ်စးထီၣ်ပမုၢ်နံၤ ဒီးကစၢ်ယွၤန့ၣ်, အဂ့ၢ်ဒ်လဲၣ် ထါစံးထီၣ် 118 အဆၢဖိ 24 တဲဒၣ်, This is the day that the Lord has made. မုၢ်တနံၤအံၤ, အခီပညီမုၢ်တနံၤအိၣ်ဧါ, မ့ၢ်အိၣ်န့ၣ် this is the day that the Lord has made လီၤ. မုၢ်တနံၤမ့ၢ်ကစၢ်ယွၤတ့လီၤဝဲဒၣ် ဒီးကစၢ်ယွၤဘၣ်သးလၢပကသူၣ်ဖှံသးညီ, အခီပညီတနံၤညါအံၤ နအိၣ်အးလီၤနတၢ်အိၣ်မူလၢအဝဲဒၣ်အစုပူၤလၢနတလဲၤဘူးဒံးမုၢ်တနံၤန့ၣ်, ကစၢ်ယွၤအဝဲဒၣ်ကဟ့ၣ်နၤတၢ်သူၣ်ဖှံသးညီလၢအဝဲဒၣ်တၢ်ပၢတၢ်ဆှၢန့ၣ်လီၤ. အဃိန့ၣ် မ့ၢ်ကွၢ်ဖဲထါစံးထီၣ်ပတြၢၤ 91 န့ၣ်, တၢ်မၤကွၢ်, တၢ်ဆီၣ်သနံးသ့ၣ်တဖၣ် မးပတစှၤန့ၣ်, အဃိန့ၣ် တနံၤတနံၤ နလဲၤဒၣ်နတၢ်မံသ့ဒီးလဲၤ, နလဲၤမ့ၢ်ဘူးဒီးလဲၤ, အဂ့ၢ်ဒ်လဲၣ်, မ့တမ့ၢ်ကစၢ်ယွၤဆှၢပှၤဒီး ပဝဲသ့ၣ်တဖၣ်ပလဲၤတဘူးဘၣ်. အဂ့ၢ်ဒ်လဲၣ် ပမ့ၢ်ကွၢ်ဒၣ်တၢ်ဆီၣ်သနံး တၢ်မၤကွၢ်သ့ၣ်တဖၣ်အဃိတဲ, ပမ့ၢ်ကွၢ်ဒၣ်ဖဲမဟါက India အကဘီယူၤ မ့မ့ၢ်ကီၢ်ပယီၤကဘီယူၤထးဘၣ်အိၣ်, အက့ခါ India အကဘီယူၤ မ့မ့ၢ်ကီၢ်ပယီၤအဘီယူၤသ့ၣ်နီၣ်ဖဲပထီၣ်လံာ်စီဆှံအတံၤပှ့ၤဒိၣ်, တဲဒၣ် ယသရၣ်မုၣ်စ့ဒိၣ်ထူသ့ၣ် ယဆိကမိၣ်ယၤဒ် အဝဲအုၣ်သးတဲ တၢ်ကဒိးထီၣ်ကီၢ်ပယီၤကဘီ တၢ်လီၢ်သ့ၣ်တၢ်ဆိကမိၣ်အပှဲၤ, ပှၤဟ့ၣ်လီၤသးဒီးသဒၢမုၢ်ဒိၣ်တဲ အါ သုတကျါသုခ့တမံၤဘၣ်, ပကဒိးကဘီယူၤသုဟ့ၣ်လီၤပှၤလၢသဒၢမုၢ်, တမ့ၢ်ဘၣ်က့ၤဟ့ၣ်ဝဲဒၣ်ယမုၢ်ဂၤတဂၤန့ၣ်, ဒ်လဲၣ်န့ၣ် တၢ်မၤဒီးဆိကမိၣ်အပှဲၤ, တၢ်လဲၤထီၣ်လၢကဘီယူၤအဖီခိၣ်, ပှၤတနီၤဟဲဒီးကု ဟဲဒီးဆဲး, ဟဲကူဒီးဘီဘံၣ်ဒိၣ် အါ တီသးတကီၢ်ဟဲဒီးကဘီယူၤ, ဘၣ်ဆၣ်ဖဲကဘီယူၤစးထီၣ်လဲၤသးဒိၣ်ခါယၤ မူခိၣ်လီၤဆီတကလုာ်နၤ ကဘီယူၤတခါအခိၣ်တလိၤ, ကိးညါပှၤဟ့ၣ်လီၤသးသဒၢမုၢ် သးဆီသဒၢမုၢ်လၢ သးဆီသဒၢမုၢ်လၢကဘီယူၤအပူၤန့ၣ်, အဃိဒီး အအံၤမ့ၢ်တၢ်တခါ, ဖဲန့ၣ်ပကထံၣ်ဘၣ်ဒၣ်တၢ်မနုၤလဲၣ် ကဘီယူၤတဘ့ၣ်, တၢ်လၢနထီၣ်ကဘီယူၤတုၤလၢ မံလး 5000 မး 5000 ဘျဲၣ်အဖီခိၣ်န့ၣ်, please attention ကနၣ်တက့ၢ်, သုမၤစံးဘၣ်ဝံၤလံဧါ လၢသုကပၤန့ၣ် အရေးပေါ် ထွက်ပေါက် အိၣ် အါ လံာ်မဲာ်ဒိၣ်တၢ်ဂ့ၤ တဲဒၣ်မ့ၢ်တၢ်မနုၤနၢ်ဒ်ပၢၢ်ခဲလၢာ်က့ၤထဲအပျၢ် action ဖိန့ၣ်, လၢသုဖျးန့ၣ် လ့ၤအ့ၣ်အိၣ် အရေးမကြီး န့ၣ် အဝဲသ့ၣ်တဲနၤဝံၤမးနဒိးဘၣ်ကဘီယူၤ, အဘၣ်ဆၣ်မၤကကဘီယူၤတဘ့ၣ်ဒီး ယဆိကမိၣ်ပှၤတဲတၢ်မနုၤဘၣ်တချုး, တၢ်ထီၣ်မးတထီၣ်ဒံးတၢ်ဖီခိၣ်ဒၣ် 20 မံးနံးဒီးအလီၤတဲာ်, ယဆိကမိၣ်မတၤမးတသ့ၣ်ညါဝဲဒၣ်, ပှၤလၢအလဲၤထီၣ်ဖဲန့ၣ် နမ့ၢ်ကွၢ်လၢအလဲၤကနၣ်တမ့ၢ် အလဲၤကနၣ်တိၢ်ကီး တနီၤလၢဟဲကွၢ်လၢ အသက်လမ်းကြောင်းတိၢ် ယကွၢ်သံဖဲန့ၣ်ကိၣ်ထဲ အသက်လမ်းကြောင်းတိၢ်ကီးဒဲးလီၤ, ကလၢသုကီၢ်န့ၣ် ပှၤအသက်လမ်းကြောင်းတိၢ်တဖၣ် နတဲဒ်န့ၣ်တသ့ဘၣ်. ဘၣ်မနုၤလဲၣ်န့ၣ် တနံၤညါအံၤန့ၣ် ပထံၣ်ဘၣ်ဒၣ်လဲၣ်, တၢ်ဆီၣ်သနံးသ့ၣ်တဖၣ် လၢပတဆိကမိၣ်န့ၣ် မ့ၢ်ကွၢ်ထါစံးထီၣ်ပတြၢၤ 91 ဖဲန့ၣ်တဲလဲၣ်, အဂ့ၢ်ဒ်အံၤ, အဆၢဖိ 3, ကမၤပူၤဖျဲးနၤလၢပှၤဖီၣ်န့ၢ်ထိၣ်အပျံၤသကိး, လၢတၢ်သံတသရူး, လၢတၢ်သံတသရူးန့ၣ် မ့ၢ်ဝဲဒၣ်တၢ်သံ, ခီပညီန့ၣ် accident, သတူၢ်ကလာ်, ဒ်န့ၣ်စ့ၢ်, ကကျၢၢ်ဘၢနၤလၢအဒံးဆှ့, ဒီးနကသန့ၤဘၣ်နသးလၢအဒံးဆှ့အဖီလာ်, ဒီးအတၢ်မ့ၢ်တၢ်တီန့ၣ် ကတီၤဖိဒီးကတီၤဖးဒိၣ်လီၤ. ကစၢ်ယွၤမ်ကတဲာ်ကတီၤတၢ်လၢနဂီၢ် ကတီၤအဆံး ကတီၤအဖးဒိၣ်လၢပဝဲသ့ၣ်တဖၣ်, ကစၢ်ယွၤအလဲၤနဲၣ်စိာ်မး လၢပှၤလၢအသန့ၤအသးလၢအဂီၢ်န့ၣ်လီၤ. ယဲၢ်န့ၣ်တဲ နတပျံၤဘၣ်တၢ်လၢ တၢ်မၤပျံၤမၤဖုးနၤလၢမုၢ်နၤဘၣ်. ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး, မုၢ်နၤကတီၢ်တၢ်လၢကဟဲမၤတံာ်တာ်နၤန့ၣ် နတပျံၤဘၣ်ဘၣ်. တကးဒံးဘၣ်ပျၢ်လၢယွၤလၢမုၢ်ဆါ တနံၤညါအံၤ ဘၣ်ပာ်သူၣ်ပာ်သး, ပှၤတနီၤနီၤခွဲခွဲခွဲဟံၣ်ဒီးကျိဟဲလီၤလၢဘၣ်ဃီဒီးအကဲဘၣ်ဒီးသံလီၤ. အတလဲၤမၤတၢ်နီတမံၤ အိၣ်ဒၣ်အခွဲအဟံၣ်လီၤ. ဆီတံၢ်အံၤ တၢ်လၢတၢ်စုကဝဲၤလၢမုၢ်ဆါခီသ့ၣ်တဖၣ်, တၢ်သံတတြိာ်လၢအလဲၤတၢ်လၢတၢ်ခံးကျါ တၢ်သ့ၣ်တဖၣ်အံၤအိၣ်, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်ဒီး, မုၢ်ထူၣ်ဒုးနကအဲၣ်ဒိးသယုၢ်တဂၤဂၤ, ဘၣ်ဆၣ်က့ဘျီပထံၣ်ဘၣ် အက့ကိညၣ် နလဲၤလၢဝ့ၢ်ပူၤကျဲရှဲ, ဘၣ်မနုၤလဲၣ် ဝဲဖီၣ်ဝဲဒၣ်ဝ့ၢ်သးဘ့ၣ်, နကွၢ်ကျဲမုၢ်ကျဲဘိသယုၢ်သညိအံၤ မ့ၢ်မၤကၢ်ဒီးစဲးတမ့ၢ်ဝဲကဟးနီတဂၤလၢၤ. အဃိန့ၣ် တဲဒၣ်လဲၣ်, ကမၤထူၣ်ဖျဲးနၤလၢမုၢ်ထူၣ်တၢ်မၤသယုၢ် ဒီးပကထံၣ်ဘၣ်ဒၣ်လၢ ပှၤအါဂၤကလီၤဃံၤလီၤ လၢတၢ်သ့ၣ်တဖၣ်အံၤအဃိန့ၣ်, ဘၣ်ဆၣ်ပှၤလၢအအးလီၤအသးလၢကစၢ်ယွၤအစုပူၤဒုန့ၣ် တလီၤဃံၤဘၣ်. အဃိန့ၣ် ပကမၤလိတၢ်လၢစီၤပၤဒၤဝံးအအိၣ်လီၤ. ဖဲ 2 ၡမူၤအ့လး အဆၢဖးဒိၣ် 24, အဆၢဖးဒိၣ် 24 ဖဲန့ၣ်သိၣ်လိပှၤတၢ် စီၤဒၤဝံး အဝဲဒၣ်န့ၣ် လဲၤဂံၢ်ဘါဝဲဒၣ် ပှၤဂီၢ်မုၢ်သ့ၣ်တဖၣ် လၢအဝဲပၢတၢ်ဆိၣ်အဲၣ်ဒိးသ့ၣ်ညါဒၣ် မ့ၢ်ယထံဖိကီၢ်ဖိအိၣ်ဃီထဲလဲၣ်, ဒီးပနီၣ်ဂံၢ်သုးအိၣ်ထဲလဲၣ်, ပမ့ၢ်ကွၢ်ဖဲ 2 ၡမူၤအ့လး အဆၢဖးဒိၣ် 24, ပမ့ၢ်ကွၢ်ဒၣ်ဖဲန့ၣ်န့ၣ် အဝဲဒၣ်လဲၤဂံၢ်ဘါဝဲဒၣ်ဒီးကစၢ်ယွၤအကလုၢ်လီၤဝဲဒၣ်လၢဝံကး, စီၤဒၤဝံးဧၢ, နမၤကမၣ်ဘၣ်ကစၢ်ယွၤ, ခီဖျိလၢနလဲၤဂံၢ်အပှၤဂီၢ်မုၢ်လံ. အဃိန့ၣ် ကစၢ်ယွၤပာ်လီၤဝဲဒၣ်တၢ်မၤကမၣ်အဘူးအလဲတၢ်သၢမံၤလၢနကဘၣ်ဃုထၢလီၤ. ပမ့ၢ်ကွၢ်ဖဲ 2 ၡမူၤအ့လး 24 အဆၢဖိ 14 န့ၣ်တဲလဲၣ်, ဒီးစီၤဒၤဝံးစံးဘၣ်စီၤကၤ, တၢ်မၤကိၢ်မၤဂီၤယၤဒိၣ်မးလီၤ. တနံၤညါအံၤ တၢ်စံၣ်ညီၣ်န့ၣ်လီၤပျံၤခဲလၢာ်, မ်ပလီၤဘၣ်လၢယွၤအစုပူၤတက့ၢ်. စီၤဒၤဝံးတဃ့ဝဲဒၣ်, ယဘၣ်မၤအီၤဒ်လဲၣ်, မၤစၢၤယၤတဲ, မ်ပလီၤဘၣ်လၢကစၢ်ယွၤအစုပူၤတက့ၢ်. တၢ်ဆိၣ်ဂ့ၤသၢမံၤန့ၣ်တၢ်မနုၤ, တၢ, အဝဲဒၣ် ကဘၣ်ဃ့ၢ်ဝဲဒၣ်လၢဒုၣ်ဒါအမဲာ်ညါ ပကထံၣ်ဘၣ်ဒၣ် ယွၤစံးဝဲဒၣ်တၢ်သၢမံၤ, တၢ်သၣ်ဝံၤလီၤဒိ 7 နံၣ် တၢတခါ, တၢ်ခါတညီ, တၢ်သၣ်ဝံၤလီၤဒိ 7 နံၣ်ဒ်တညီ, ခံခါတခါန့ၣ်တၢ်မနုၤလဲၣ်, နကဘၣ်ဃ့ၢ်လၢဒုၣ်ဒါအမဲာ်ညါ 3 လါ, 3 လါနာ်က့တမ့ၢ်ကသဲသးဘၣ်, သၢခါတခါန့ၣ် တၢ်သံတတြိာ်ကအိၣ်ထီၣ်သၢသီလီၤ. တၢ်တခါအံၤမ့ၢ်ယၤနာ်က့ယဃုထၢတဘၣ် နာ်က့တခါခါဒ်နကဘၣ်ဃုထၢ, ဖဲန့ၣ်စီၤဒၤဝံးတဲဒၣ်, မ်ပလီၤဘၣ်လၢကစၢ်ယွၤအစုတက့ၢ်. အသးအိၣ်ပှၤဒိၣ်မး, အဃိတနံၤအံၤပဝဲလၢကလဲၤခီဖျိတၢ်သ့ၣ်တဖၣ် ဒ်စီၤဒၤဝံး, ဖဲအဝဲဒၣ်ဆိကမိၣ်တၢ်ဆိကမိၣ်တဘၣ်လၢၤ ဘၣ်ဆၣ်အဝဲတၢ်လၢအမၤဝဲသ့ၣ်တဖၣ်, တနံၤညါအံၤ မ်ယလီၤဘၣ်လၢကစၢ်ယွၤအစုပူၤတက့ၢ်. ကစၢ်ယွၤလၢအသးအိၣ်ပှၤဒိၣ်မးန့ၣ်တဲလံ ကလူးတဂၤ မ့မ့ၢ် 7 လါတခါဒ်အါတစဲး, 3 လါအါ, သၢသီ, သၢသီနာ်က့တသဲသး, ကလူးတဂၤယၤထီၣ်ဝဲဒၣ်အစု ပှၤသံ 700, တမ့ၢ်သၢသီဒံးဘၣ် ယၤထီၣ်အစုတဘီလီၤ. ပှၤသံ 300 ဝဲန့ၣ်ကလူး, ဖဲပကထံၣ်ပှၤသံဝဲဒၣ် ဖဲန့ၣ်ပကထံၣ်ဝဲဒၣ်, ပှၤသံဝဲဒၣ် 300 ဘျီန့ၣ် ကယွၤစံးဝဲဒၣ်မူခိၣ်လၢဘၣ်လံ. ဆိတနံၤအံၤ ကစၢ်ယွၤဃုထၢန့ၢ်အစှၤကတၢၢ်တခါ, အစှၤကတၢၢ်တခါလီၤမးဘၣ်လံ. တနံၤညါတၢ်ဘၣ်လံ, ယဖိသ့ၣ်တဖၣ်ကသံအါန့ၢ်တဖျ့ဘၣ်. မ့မ့ၢ်ပှၤကညီန့ၣ်ကတဲကၢ်ဒံး, ဘၣ်ဆၣ်ကစၢ်တဲဘၣ်လံ. အဝဲသ့ၣ်တဖၣ်သံဝဲဒၣ်ထဲထဲဒ်ဘၣ်လံ. အဃိန့ၣ်ကစၢ်ယွၤမ့ၢ် 700, ပှၤ 700 သံထဲန့ၣ် ဘၣ်လံ, ယူၤက့ၤနစု. အဃိန့ၣ်တနံၤအံၤ မ်ပလီၤဘၣ်လၢကစၢ်ယွၤအစုပူၤ အဂ့ၢ်ဒ်လဲၣ်, တနံၤညါအံၤ အဝဲမ့ၢ်ကစၢ်လၢအသးအိၣ်ပှၤဒိၣ်နီၢ်မးန့ၣ်လီၤ. တၢ်ဂ့ၢ်ခံခါတခါ, သးပ့ၤနီၣ်လဲၤဒီးယွၤတဂ့ၤ. Don't forget to go with God. သးပ့ၤနီၣ်လဲၤဒီးယွၤတဂ့ၤ. တနံၤညါအံၤ ပဝဲသ့ၣ်တဖၣ် ပဘါယွၤပကလဲၤတၢ်လီၤန့ၣ်, တၢ်ပမ့ၢ်ဟီၣ်ခိၣ်ပှၤလဲၤတၢ်ဖိန့ၣ်, အဃိန့ၣ်တနံၤအံၤလံာ်စီဆှံ လၢဘၣ်သူၣ်ဘၣ်သးယၤ လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲကစၢ်ဖိမိၢ်ပၢ်သ့ၣ်တဖၣ်လၢကစးထီၣ်က့ၤ အမုၢ်တနံၤန့ၣ်, 1 မိၤၡ့အဆၢဖးဒိၣ် 5 အဆၢဖိ 22 တုၤလၢ 24 န့ၣ်, ဒီးစီၤဃနိၣ်လဲၤတၢ်ဒီးယွၤလၢအထီၣ်ဖိစီၤမသူၡလးအလီၢ်ခံအနံၣ် 300, ဒီးထီၣ်ဖိအဖိမုၣ်ဒီးအဖိခွါလီၤ. ဒီးစီၤဃနိၣ်အမုၢ်နံၤခဲလၢာ် မ့ၢ်အနံၣ် 365 နံၣ်လီၤ. ဒီးစီၤဃနိၣ်လဲၤတၢ်ဒီးယွၤလီၤ. တၢ်လၢဃနိၣ် အခီပညီန့ၣ်မ့ၢ်ဒၣ် follow, ဒီးပမ့ၢ်ဟံးလၢအဂၤတခါန့ၣ်မ့ၢ် training, တ တၢ်လၢစီၤဃနိာ်န့ၣ် အဝဲဒၣ်မၤ training, တနံၤညါပဝဲသ့ၣ်တဖၣ် ဒ်သိးပကအိၣ်ဆူၣ်အိၣ်ချ့အီၤန့ၣ် ပမၤ training ဒီးလိၣ်စဲဃဲၤလီၤ. ဘၣ်ဆၣ်စီၤဃနိာ်အဝဲဒၣ်မၤ training လၢ light အဂီၢ်န့ၣ် မ့ၢ်ဝဲဒၣ် အဝဲလဲၤတၢ်ဒီးကစၢ်ယွၤလီၤ. အဃိ training တခါအံၤမၤဒ် ယဲလၢပကမၤသကိး, အဂ့ၢ်ဒ်လဲၣ် တနံၤညါအံၤ ပှၤလၢအဖၢဒိၣ်သ့ၣ်တဖၣ်အီၤန့ၣ် အဲၣ်ဒိးမၤဆံးလီၤ အဖၢ training အိၣ်, ပှၤလၢအဘီၣ်သ့ၣ်တဖၣ် အဲၣ်ဒိးမၤဃဲၤလိာ်သး training အိၣ်, တနံၤညါအံၤပဝဲပှၤခရံာ်ဖိအဂီၢ် training န့ၣ် မ့ၢ်ဝဲဒၣ်တၢ်လဲၤတၢ်ဒီးကစၢ်ယွၤလီၤ. အအံၤတၢ်လၢဃနိာ်အခီပညီန့ၣ်မ့ၢ်ဝဲဒၣ် follow training, မ့ၢ်ဝဲဒၣ်တၢ်လဲၤတၢ်ဒီးကစၢ်ယွၤအံၤ မ့ၢ်တၢ်ဘၣ်အသး လၢစီၤဃနိာ်မၤဝဲကိးမုၢ်နံၤအဃိ စီၤဃနိာ်အံၤဆိတဘီၣ် ဘၣ်မနုၤလဲၣ် အဝဲမၤ training လၢမ့ၢ်န့ၣ် အတၢ်အိၣ်မူန့ၣ် လဲၤတၢ်ဒီးကစၢ်ယွၤန့ၣ်လီၤ. ပလဲၤလၢတီယၢ်ဘး က့ၤဒုးအိၣ်ဒံးယၤတဲတဘၣ်လၢ နသးကွံအသကိးကပၤန့ၣ် သရၣ်ဒိၣ်အဟ့ အဝဲလဲၤကိးယၤ, ပလဲၤဒီးစဲးဘ့ဖဲ ပဝဲသ့ၣ်တဖၣ် အဝဲလဲၤဒီးယလဲၤပိာ်အခံဘၣ်ဒီးစဲးဘ့တဂၤတခိၣ်, သရၣ်ဒိၣ်အဟ့ ဖဲန့ၣ်ယသ့ၣ်နီၣ်ဒံး, အဝဲမ့ၢ်ပှၤတဂၤလၢကတိၤတၢ်မုာ်မးဒီးအကလုၢ်ဒီးမုာ်ဒီးဟီသရၣ်ဒီးမုာ်, ဖဲန့ၣ်လီၤန့ၣ် တၢ်ဝဲပစံးဒ်န့ၣ် အထံခိးယၤဒံး, တၢ်ဝဲယီၢ်ချ့န့ၢ်ပှၤန့ၣ် ဝဲပယီၤဖဲန့ၣ်ခါတသ့တုၤလီၤက့ၤဆီ, ခိးယၤဒ်သိး, ယဲယီၢ်ယီၢ်လၢအကပၤ, တဲဒၣ်လၢလၢ ဒီးလၢအထံလီၢ်ခံ ဘျီဒီဒီလီၢ်ခံအဒီလီၢ်ခံအတၢ်ကၢၣ်သးနီၤ, ဒီလီၢ်ခံအတၢ်ကၢၣ်သး, လီၢ်ခံလီၤယဲက့ၤထီၣ်လၢအကပၤ, တၢ်စဲးဘ့န့ၣ်ရှ့ၣ်ဒီးခံခိၣ်န့ၣ် စံးတပံၤမုၢ်, ကးမံၤန့ၣ်စၢ်လီၤသးတသ့, လီၤလၢဒီလီၢ်ခံ, ဒီးလၢလီၢ်ခံ, ယဲက့ၤထီၣ်လၢအကပၤလီၤ ယံာ်ဘျီဝဲတဲဘၣ်, ယတဲနၤဒီးလၢယလီၢ်ခံနတနၢ်ဟူ အအံၤ, ကးမံၤဂဲၤ, ပစၢ်လီၤပသးတသ့ဘၣ် ပကလီၤဃံၤခံဂၤလဲၣ်, ဒီးလၢယလီၢ်ခံ လီၤလၢနတဲအီၤကယီကယီတန့ၢ်, နဘၣ်တဲကၢ်ထီၣ်တစဲးဘၣ်, အဝဲနခါမ့ၢ်ပအိၣ်သဲးသဲးဖိ, ဘျီဂၤယပျံၤထီၣ်တစဲး, ယပျံၤတစဲးမးယပိာ်လၢအလီၢ်ခံ, အဃိသတးန့ၣ်, ဖဲက့ၤဘၣ်ဂ့ၤဂ့ၤဘၣ်ဘၣ်, အဃိန့ၣ် တနံၤအံၤပဝဲသ့ၣ်တဖၣ်, တနံၤအံၤနလဲၤတၢ်ဒီးကစၢ်ယွၤတကမၣ်နီတဘျီ, ပြဿနာလၢ နထိၣ်နဖံးခိၣ်ဒီးကစၢ်ယွၤ, နတၢ်ပြဿနာလၢနတလဲၤတၢ်ဒီးကစၢ်, အဃိန့ၣ် ယိၤၡူအဆၢဖးဒိၣ် 9 န့ၣ် ယိၤၡူအဆၢဖးဒိၣ် 9, ဖဲပကထံၣ်ဘၣ်ဒၣ်တၢ်မနုၤလဲၣ်, စီၤယိၤၡူ လၢအမ့ၢ်ပှၤလၢအလဲၤဒီးကစၢ်ယွၤတဂၤ လၢစီၤမိၤၡ့မၤလိာ်တၢ်လံၣ်တၢ်သိၣ်တၢ်သီတဘၣ်ဟးထီၣ်လၢနထးခိၣ်ဘၣ်တဂၤအံၤန့ၣ် တၢ်သိၣ်တၢ်သီတဟးထီၣ်နီတဘျီဘၣ်. ဘၣ်ဆၣ်ဖဲ ဖဲအဝဲသ့ၣ်အတွေ့အကြုံဖိအါထီၣ်လံ မၤနၢၤတၢ်အါထီၣ်လံ ယိၤၡူအဆၢဖးဒိၣ် 9 အဆၢဖိ 14 န့ၣ် စီၤပၤယဲၢ်ဂၤန့ၣ် ပာ်ဖှိၣ်ထီၣ်အသး, အဝဲသ့ၣ်ဟဲဝဲဒၣ်ဒီးအီၣ်ထၢၣ်ညၣ်ပြဲး, တၢ်အီၣ်လၢကုထီၣ်, ထံဒၢလၢအသ့ၣ်ဖး ခီၣ်ဖံးလၢအပျံၤသးကထီၣ်တဲာ် အီကံညၣ်မုၢ်ညၣ်ဖျ့, အဘျီအဝဲသ့ၣ်ဟဲဒၣ် ပဟဲလၢတၢ်လီၢ်ဖးယံၤလီၤ. ဒုၣ်တၢ်ဒီးပှၤတဂ့ၤ, ပဝဲသ့ၣ်တဖၣ် ပဟဲမၤတၢ်ဃူတၢ်ဖိးဒီးသုလီၤ. လံာ်စီဆှံတဲဒၣ်, ဒီးပှၤကညီတဖၣ်န့ၣ် ဟံးန့ၢ်အတၢ်အီၣ်တနီၤဒီး တသံကွၢ်တၢ်လၢယွၤအဃိ, မၤကမၣ်တၢ်လီၤ. တသံကွၢ်တၢ်လၢယွၤအဃိ, အဃိတနံၤအံၤနလဲၤတၢ်ဒီးကစၢ်ယွၤ လံာ်စီဆှံပူၤန့ၣ်, ကစၢ်ယွၤမၤကမၣ်တၢ်အိၣ်ဖဲတကွဲးလီၤ တထံၣ်ပူၤနီတဘျီ. ကစၢ်ယွၤတကမၣ်နီတဘျီ, God never do mistake. ကစၢ်ယွၤတမၤကမၣ်နၤနီတဘျီလၢနလဲၤတၢ်ဒီးအဘိ. အဃိန့ၣ်ပထံၣ်ဘၣ်ဖဲတၢ်မနုၤလဲၣ်, ပှၤဂီၢ်မုၢ်သးပ့ၤနီၣ်သံကွၢ်တၢ်ဒီးယွၤ, ဒီးသးပ့ၤနီၣ်သံကွၢ်တၢ်ဒီးယွၤအဃိန့ၣ်, ပှၤသ့ၣ်တဖၣ်အံၤ အဝဲဆဲးလဲၤဝဲဒၣ်ခံသီသၢသီထံၣ်ဝဲဒၣ်ဘျီန့ၣ် မၤဝဲတၢ်မနုၤမးတသ့ အဂ့ၢ်ဒ်လဲၣ်, အဝဲသ့ၣ်အၢၣ်လီၤတၢ်လၢ ပကမၤတၢ်ဃူတၢ်ဖိးဒီးသုလီၤ. အဃိန့ၣ် ပှၤတဖုပာ်ဝဲဒၣ် ပှၤအံၣ်စရ့လးဖိလဲၤတၢ်နီတဘျီမနုၤညါ, မ့ၢ်သုဘၣ်ဖုးကစၢ်ယွၤ ကစၢ်ယွၤကတဲအီၤန့ၣ် အခဲအံၤအဝဲသ့ၣ်လဲၤနာ်ဝဲဒၣ်လၢပှၤဟဲ လီအီၤလၢတၢ်အီၣ်အိၣ်ကုထီၣ်အံၤစ့ၢ်ကီး အံၤထံဒၢသ့ၣ်တဖၣ်န့ၣ် အဃိန့ၣ် တနံၤအံၤပှၤတနီၤနီၤ သရုပ်ဆောင်သ့ဒိၣ်မး, အဃိန့ၣ် ပကွၢ်စီၤအၤဘၡါလိာ် အဝဲဒၣ်ဂီၤခီန့ၣ်ဟဲ လၢစီၤပၤအနီၢ်မဲာ်ညါ ပှၤလၢအိၣ်ဒီးတၢ်ကိၢ်တၢ်ဂီၤန့ၣ် အဝဲသ့ၣ်ပၢၢ်လီၤဂီၤမး, သးကဟဲတဲစီၤပၤ, စီၤပၤတပၢၢ်လီၤဒံးဘၣ် တဲတ့ၢ်ယၤ, မုၢ်တနံၤယမ့ၢ်ကဲထီၣ်ကစၢ်ယွၤ မ့ၢ်ကဲထီၣ်စီၤပၤန့ၣ် သုကဘၣ်ပာ်လၢယအိၣ်, ဒီးအဝဲဒၣ်အိၣ်ဒီးတၢ်တိာ်မၤဝဲဒၣ် 3 နံၣ် 4 နံၣ်, ပှၤအံၣ်စရ့လးလံာ်စီဆှံတဲ, ဒီးစီၤအၤဘၡါလိာ်ဟူးန့ၢ် ပှၤအံၣ်စရ့လးအဂီၢ်မုၢ်အသးလီၤ. တနံၤအံၤတဘၣ်ပျဲပှၤဟူး တၢ်မံဟူးနသးတဂ့ၤ, တၢ်ကၢၣ်ဟူးနသးတဂ့ၤ, တနံၤအံၤတဘၣ်ပျဲတၢ်မနုၤမးဟူးနသးလၢကစၢ်ယွၤအအိၣ်တဂ့ၤ. အဃိန့ၣ်ယသ့ၣ်နီၣ် ဒ်သရၣ်ဒိၣ်စိလီၤ, အဝဲတၢ်ကွဲးယဖးပူၤဖဲတခါယံာ်လံ, တၢ်ကလဲၤဟ့ၣ်တၢ်ကစီၣ်လၢကစၢၢ်ခိၣ်တဘျီန့ၣ်, တၢ်လၢကစၢၢ်ခိၣ်န့ၣ် တီၢ်ယိာ်တၢ်အံၤန့ၣ် ပှၤမံမၢ ပှၤဟဲ ကၠူၣ်သရၣ်န့ၣ် ပှၤမၢဒၣ် cycle ကျွမ်းကျင်, ပှၤလၢအဒိး cycle expert ဒီးပှၤလၢအဒိး cycle စ့ဃဲၤလီၤ. ယလဲၤလၢကီၢ်သ့ဒၢတဘျီ, cycle ခိၣ် ယဒိးယတထံၣ်ဖုနီၢ်လၢအိၣ်ဒီးအဘ့ခံဘ့လီၤ. ဒီးတၢ်မနုၤမးဒိၣ်, ဒီးအကျဲတဘိန့ၣ် အိၣ်ဒၣ် cycle အဘ့တဘ့စၢ်လီၤ နဒိးန့ၣ်, အဃိန့ၣ် ပှၤတလါတမံၤကတုၤလၢလရာ်နီၤ နဒိးနဘၣ်ဘၣ်ယွၤတဆံးလီၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်နဒိးအ cycle နမံခံတချုး, မ့ၢ်ပှၤဝ့ၢ်ဖိအကါနဒိးနမံ အဝဲသ့ၣ်အ cycle ခါ အိၣ်လီၤအဘ့ခံဘ့ brake ဒိၣ် မ့ၣ်အူဒိၣ် တၢ်မနုၤမးဒိၣ် အခးဖးလၢတၢ်မနုၤမးဒိၣ်, ဒီးပသ့ၣ်န့ၣ် cycle လဲၤတုၤကစၢ်အဘျုးဖှိၣ် သးကဲက့ၤလီၤဘၣ်ဘါထီၣ်ယွၤလီၤ. သရၣ်စိ တဲပှၤဟဲစိာ်သးဝဲဒၣ်န့ၣ် ဒီးဆဲးကဲးကွၢ်ကဒီးလီၤ. လဲၤထီၣ်လဲၤထီၣ်လဲၤထီၣ် ဒီးဆဲးကဲးကွၢ်ဆဲးကဲး ဒီးဆဲးကဲးန့ၣ် နဘၣ်ဘံၣ်ဒၣ်နမဲာ်တဆံးလီၤ ချံမ့ၢ်န့ၣ် ဘၣ်ဆၣ်လဲၤတုၤတၢ်လီၢ်တတီၤဖိန့ၣ် အဝဲဆဲးကဲးဖိဃၢလီၤဘျီ အဝဲဒၣ်အလဲၤကွၢ်ဘၣ်လၢတၢ်ကပၤန့ၣ် သးနာ်က့လီၤ. အဆဲးကဲးဖိဃၢလီၤကွၢ်တၢ်ကပၤ သးနာ်က့သးလဲၤယီၤကွၢ်ဘၣ်. အဝဲကွၢ်န့ၣ်တၢ်မနုၤလဲၣ် မ့ၢ်ကလၤသုးမုၢ်သူပံာ်တဂၤ ကလၤသုးသူပံာ်တဂၤ လုၢ်ထံလၢထံမိၢ်ဘိဟဲလီၤလီၤ. ဒီးကလၤသုးမုၢ်ဒိၣ်တၢ်မၤတဂ့ၤန့ၣ် နာ်က့အဝဲလဲၤကွၢ်ဘၣ်လုၢ်ထံဘျီန့ၣ် အဆဲးကဲးလၢအကဘၣ်လဲၤလၢကျဲဖုၣ်ဒီးအတၢ်လဲၤလၢကျဲကပၤ အဘျီ အဝဲလီၤတဲာ် အဝဲလီၤတဲာ်တကးသးနာ်က့ အဝဲကွၢ်အဃိသးကွၢ်ဘၣ်အဃိသးလီၤတဲာ် တၢ်တနံၤန့ၣ်သးလဲၤဟ့ၣ်တၢ်သိၣ်လိတၢ်ဆါသးမနုၤညါ နာ်က့တမ့ၢ်သးကွၢ်ဘၣ်န့ၣ် အဝဲကွၢ်အဃိသးကွၢ်ပှၤခံလီၤ. စီၤတနံၤတၢ်လၢယအဲၣ်ဒိးတဲန့ၣ် ကလၤသူနာ်က့လီၤ. ဒိၣ်တၢ်မံတဂ့ၤနာ်က့လီၤ. အယံၤမံတကံလၢတဘၣ်ကွၢ်န့ၣ် တဘၣ်ကွၢ် ဒိၣ်တၢ်မံဂ့ၤဘၣ်ဖံးတပျၢ်သနာ်နီၤ အက့ကလၤသူသူပံာ် လၢအသူန့ၣ် တၢ်သူန့ၢ်အီၤတအိၣ်ဒီးမး အဝဲသ့ၣ်လဲၤကွၢ်ဘၣ်အဃိန့ၣ် အဃိတနံၤအံၤပဝဲသ့ၣ်တဖၣ် လံာ်စီဆှံတဲတၢ်မနုၤလဲၣ် စီၤမိၤၡ့ ဖဲထံတအိၣ်အဆၢကတီၢ် ကွၢ်လၢလၢၢ်လၢအိၣ်လၢနမဲာ်ညါန့ၣ် ယဆၢထၢၣ်လၢအဖီခိၣ်လီၤ. တနံၤအံၤတၢ်ကီတၢ်ခဲအိၣ်ကမ့ၢ်လၢၢ်လီၤ. ဘၣ်ဆၣ်လၢလၢၢ်အံၤအဖီခိၣ်န့ၣ် ကစၢ်ယွၤလၢအဆၢထၢၣ်လၢပမဲာ်ညါ လၢအဆၢထၢၣ်လၢတၢ်ကီတၢ်ခဲအဖီခိၣ်န့ၣ် ကွၢ် တကမၣ်နီတဘျီဘၣ်. အဃိတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် သရၣ်သးလွံၢ်ဖ့းသ့ၣ်ကွဲးတၢ်ဒိတခါ ပှၤတဂၤလဲၤတုၤလၢသဝီတဖျၢၣ် တၢ်ခံးလံ အဖၢသးဝံၤ လဲၤဝဲလၢကျး ဆိုင်ပိတ်လံ ဘၣ်ဆၣ် ဆိုင်တဖျၢၣ်န့ၣ် ကွဲးဝဲဒၣ် notice ခါလၢအမ့ၢ်ဒၣ် ဆိုင်ရှင်အပေါ်ထပ်မှာရှိတယ်, ဆိုင်ရှင်အပေါ်ထပ်မှာရှိတယ် ဖဲဘျီန့ၣ် အဝဲဒၣ်ကိးဝဲဒၣ် ဆိုင်ရှင်, ဆိုင်ရှင်ဟဲလီၤဒီးမၤန့ၢ်ဝဲဒၣ်. အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ်စ့ၢ်ကီး ကစၢ်ယွၤအိၣ်ဝဲဒၣ်လၢတၢ်ကီတၢ်ခဲခဲလၢာ်အဖီခိၣ်လီၤ. ကွၢ်ထီၣ် တကမၣ်နီတဘျီ, နကွၢ်ဒီးကစၢ်ယွၤအဃိန့ၣ် ကမၣ်လီၤန့ၣ် လံာ်စီဆှံတသိၣ်လိနၤနီတဘျီ. အဃိန့ၣ် စီၤဃနိာ် ဝဲသ့ၣ်ညါဝဲဒၣ် အဝဲဒၣ်အ training န့ၣ်မ့ၢ်ဒၣ်တနံၤတနံၤအဝဲဒၣ် လဲၤတၢ်ဒီးကစၢ်ယွၤလီၤ. အဃိန့ၣ်ပတၢ်အိၣ်မူ တနံၤအံၤပကမၤသကိး training လၢမ့ၢ်ဒၣ်တၢ်လဲၤတၢ်ဒီးကစၢ်ကိးမုၢ်နံၤ, ကိးမုၢ်နံၤ တၢ်ဂ့ၢ်သၢခါတခါဒီးကတၢၢ်တခါ သးပ့ၤနီၣ်မၤကတၢၢ် ပမုၢ်နံၤဒီးကစၢ်ယွၤတဂ့ၤ. Don't forget to end the day with God. သးပ့ၤနီၣ်မၤကတၢၢ် နမုၢ်နံၤဒီးကစၢ်ယွၤတဂ့ၤ. ပမ့ၢ်ကွၢ်ဖဲလံာ်ခံကွဲးနီၣ်တၢ် လံာ်ခံကွဲးနီၣ်အဆၢဖးဒိၣ် 20 န့ၣ် စီၤပၤယဟိၤၡဖး တၢ်လၢယဟိ အမ့ၢ် Yahweh အခီပညီန့ၣ် ယဟိန့ၣ်မ့ၢ်ဒၣ်ယွၤ, ၡဖး အခီပညီန့ၣ်မ့ၢ်ဒၣ် အဝဲကစံၣ်ညီၣ်န့ၢ်နၤလၢနဘၣ်မၤမနုၤလဲၣ်န့ၣ်လီၤ. တၢ်လၢယဟိၤၡဖးအခီပညီန့ၣ် အဝဲယွၤကစံၣ်ညီၣ်န့ၢ်နၤ လၢနကဘၣ်မၤမနုၤလဲၣ်လီၤ. အဃိန့ၣ် တဘျီဖဲပကျဲကတၢၢ် ဆိကမိၣ်တဘၣ်လၢၤဘၣ်, ဘၣ်ဆၣ် ခံကွဲးနီၣ်တၢ်အဆၢဖးဒိၣ် 20 ဖဲန့ၣ် စီၤယဟိၤၡဖးဒီးပှၤဂီၢ်မုၢ်သ့ၣ်တဖၣ်ကွၢ်ထီၣ်တၢ်လၢကစၢ်ယွၤဒီး ကစၢ်ယွၤတဲအီၤ ယကပာ်လီၤန့ၢ်နၤ တၢ်လဲၤလၢနကဘၣ်လဲၤဆူညါလၢတၢ်ဒုးန့ၣ် ပာ်လီၤပှၤသုးဖိ, ဒီးပာ်လီၤပှၤသးဝံၣ်တၢ်. အခီပညီန့ၣ် တနံၤညါအံၤ ပဝဲသ့ၣ်တဖၣ်ဒီတနံၤကစၢ်ယွၤဆှၢပှၤန့ၣ် ကစၢ်ယွၤဘၣ်ဝဲဒၣ်အသးလၢ စီၤယဟိၤၡဖးဒီးအပှၤဂီၢ်မုၢ်သ့ၣ်တဖၣ် ကလဲၤထီၣ်ဒီးတၢ်စံးထီၣ်ပတြၢၤယွၤလီၤ. ဆိုင်အံၤတသ့ဆိုင်, ဘၣ်ဆၣ်ကစၢ်ယွၤ လၢအမ့ၢ်ဝဲဒၣ် ယဟိၤၡဖး အခီပညီန့ၣ် ကစၢ်ယွၤလၢအမ့ၢ်ပှၤလၢကစံၣ်ညီၣ်န့ၢ်နၤတၢ်လၢနဘၣ်မၤ လၢအဝဲဒၣ်ဘၣ်အသးန့ၣ်မ့ၢ်ဒၣ် နကစံးထီၣ်ပတြၢၤလီၤ. အဃိန့ၣ် တနံၤအံၤပဝဲလၢအမ့ၢ် ကစၢ်ဖိမိၢ်ပှၢ်သ့ၣ်တဖၣ် တၢ်စံးထီၣ်ပတြၢၤ ပမ့ၢ်ကွၢ်ဒၣ်ဖဲလွံၢ်မိၤၡ့ 27 စီၤစလးပဃး အဝဲဒၣ် ပကထံၣ်ဘၣ်ဝဲဒၣ် အဖိအိၣ်ထဲအပိာ်မုၣ်ပြး ဒီးလံာ်စီဆှံလီၢ်လံၤပူၤန့ၣ် ပှၤလၢအပၢ်တအိၣ် အတၢ်န့ၢ်သါတန့ၢ်ဘၣ်. ပှၤလၢအဖိပိာ်ခွါတအိၣ် တၢ်န့ၢ်သါတန့ၢ်ဘၣ်. ပှၤလၢအဆွေမျိုးပိာ်ခွါတအိၣ်န့ၣ် တၢ်န့ၢ်သါတန့ၢ်ဘၣ်. ဘၣ်ဆၣ်စီၤစလးပဃး အဖိမုၣ်အိၣ်ယဲၢ်ဂၤ, အဖိမုၣ်အဆိကတၢၢ်တဂၤန့ၣ် အမံၤလၢမၤလၤ, မၤလၤ, တၢ်လၢမၤလၤအခီန့ၣ်မ့ၢ်တၢ်သးအုး, ဘၣ်ဆၣ်တကပၤန့ၣ် အခီပညီမ့ၢ်တၢ်သးဝံၣ်, တၢ်လၢမၤလၤအခီပညီန့ၣ်မ့ၢ်ဒၣ် song. အခီပညီတနံၤအံၤပဝဲသ့ၣ်တဖၣ်ဘျဲၣ် လၢတၢ်သးအုး လၢတၢ်ကွၢ်ဆၢၣ်မဲာ် လၢပကျဲကတၢၢ်ဆၢကတီၢ်န့ၣ် စီၤပၤယဟိၤၡဖး ဖဲအကွၢ်ဒီးကစၢ်ယွၤန့ၣ် ယွၤပာ်လီၤန့ၢ်အီၤတၢ်စံးထီၣ်ပတြၢၤ လၢအဝဲသ့ၣ်ကလဲၤတၢ်ဆူညါလၢတၢ်စံးထီၣ်ပတြၢၤအသိးန့ၣ် ပထံၣ်ဘၣ်ဒၣ် ပှၤအံၣ်စရ့လးဖိအတၢ်န့ၢ်သါတအိၣ်လၢၤဘၣ် ခီဖျိလၢစီၤစလးပဃး အဝဲဒၣ်အဖိခွါအပိာ်ခွါတအိၣ်အဃိန့ၣ် အဝဲအဒူၣ်ကလီၤမၢ် အခီပညီန့ၣ် အဝဲဒၣ် genes အအံၤကဟါမၢ်လီၤ. အဃိန့ၣ် ပထံၣ်စီၤစလးပဃးန့ၣ် ပမ့ၢ်တဲဒၣ် မျိုးတုံး ဖိတအိၣ်လံၤတအိၣ်လၢတၢ်န့ၢ်သါလၢၤဘၣ်. စီၤဖဲန့ၣ်န့ၣ် ပှၤဒီပုၢ်ဝဲၢ်သ့ၣ်တဖၣ်အံၤ အဝဲသ့ၣ်တဖၣ် ဃ့ဝဲဒၣ်လၢစီၤမိၤၡ့အိၣ် ဆိတၢ်န့ၢ်သါလၢတၢ်သိၣ်တၢ်သီပူၤတအိၣ်ဘၣ်. တၢ်န့ၢ်တၢ်သီလၢအပိာ်ခွါမ့ၢ်တအိၣ်တအိၣ်ဘၣ်န့ၣ် ဘၣ်ဃး နီၢ်မၤလးလၢအမ့ၢ်ဒီပုၢ်ဝဲၢ်အဒိၣ်ကတၢၢ် လၢအမံၤဝဲဒၣ်စီၤ လၢအမ့ၢ်တၢ်စံးထီၣ်ပတြၢၤတၢ်သးဝံၣ်န့ၣ် လဲၤဒီးဃ့ဝဲဒၣ်ဒီး ကစၢ်ယွၤကတဲာ်ကတီၤန့ၢ်ဝဲဒၣ် ဟ့ၣ်လီၤအီၤအတၢ်န့ၢ်သါတက့ၢ်. မ့ၢ်အိၣ်ထဲအပိာ်မုၣ်ဘၣ်ဆၣ် ဟ့ၣ်လီၤအီၤအတၢ်န့ၢ်သါ. အဃိတၢ်လၢတၢ်စံးထီၣ်ပတြၢၤန့ၣ် ဒုးအိၣ်ထီၣ်ကျဲ လၢတၢ်မနုၤလဲၣ်, တၢ်ထူၣ်ဖျဲးအဃိန့ၣ် 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ် ယသး လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤကစၢ်ယွၤ. အဃိန့ၣ် ပဝဲပၢ်သ့ၣ်တဖၣ် တနံၤအံၤခံနံၣ် ပှဲၤဒီးတၢ်တခါလၢပသးခုန့ၣ်မ့ၢ်ဒၣ် ပစံးထီၣ်ပတြၢၤကစၢ်ယွၤလီၤ. အဂ့ၢ်ဒ်လဲၣ် ပမၤမးတဘၣ်ဘၣ်. ဒ်န့ၣ်အသိး တနံၤအံၤပဝဲၢ်မုၣ်လၢချုးန့ၢ်နံၤအိၣ်ဖျဲၣ်စ့ၢ်ကီး စံးဘျုးကစၢ်ယွၤလီၤ. ဒီးပတံၤလၢချုးန့ၢ်နံၤအိၣ်ဖျဲၣ်စ့ၢ်ကီး စံးဘျုးကစၢ်ယွၤလီၤ. အဂ့ၢ်ဒ်လဲၣ် ထါစံးထီၣ်ပတြၢၤ 50 အဆၢဖိ 13 ဒီးယကမၤကတၢၢ်လီၤ. ထါစံးထီၣ်ပတြၢၤ 50 အဆၢဖိ 13 န့ၣ် တနံၤညါအံၤပဟ့ၣ်ကစၢ်ယွၤလၢတၢ်ဒိၣ်ဒိၣ်မုၢ်မုၢ်မ့ၢ်တသ့ဘၣ်ဆၣ် ကစၢ်ယွၤဒုးတတဲတၢ်နီတမံၤဘၣ်. ဘၣ်ဆၣ်တၢ်လၢအဝဲဘၣ်သးဝဲဒၣ်အိၣ်ဖဲတခါ ထါစံးထီၣ်ပတြၢၤ 50 အဆၢဖိ 13 မၤဘူၣ်ယွၤလၢတၢ်စံးထီၣ်ပတြၢၤ ဒီးမၤဘူၣ်တၢ်ထီကတၢၢ်တဂၤလၢတၢ်ဘၣ်ဃးဒီးနဆိၣ်တၢ်ဒ်န့ၣ်အသိးတက့ၢ်. အခီပညီန့ၣ် တနံၤညါအံၤ နထးခိၣ်အတၢ်စံးထီၣ်ပတြၢၤ လၢနမၤလၤကပီၤကစၢ်ယွၤန့ၣ် မ့ၢ်တၢ်တခါလၢကစၢ်ယွၤဘၣ်အသးအဃိ တနံၤအံၤပဝဲသ့ၣ်တဖၣ် ဂ့ၤလၢပစံးဘျုးကစၢ်ယွၤ, တၢ်အထူဖိယဖိခွါဖိအိၣ်ဒၣ်တနံၣ်ဃီလါခံနံၣ်မးတပှဲၤတဘၣ်ဒံးဘၣ်. အဝဲဒၣ် အဝဲအတၢ်လီၤဆီဖိတခါ အဝဲန့ၣ်ပှၤလဲၤစိာ်လၢအဖံတဘိဟံၣ် အဝဲဒၣ်လဲၤလၢဖံတဘိဟံၣ်န့ၣ် ဒီးကတိၤတၢ်ဒီးတပံာ်ဒံးအီၤဘၣ်. နာ်က့ အဝဲမၤသးဆူၣ်ဒံးဘၣ်, သးဆူၣ်, ဖဲန့ၣ်န့ၣ် လဲၤလီၤဖံတဘိဟ့ၣ်လီၤတခီသး, မၤသးဆူၣ်, ဖံတဘိသဘောကျ, အဘျီတၢ်ဟ့ၣ်လီၤဆီဒံး မၤသးဆူၣ်, ကိးညါလီၢ်ခံဘျီကဲက့ၤကီၢ်ဃုာ်ဒီးဖံတဘိဒီဃာ် ခီဖျိလၢသးဆူၣ်အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်စံးဘျုးကစၢ်ယွၤ မ့ၢ်တၢ်တခါလၢကစၢ်ယွၤဘၣ်အသး ထဲပနိးတၢ်စံးဘျုးဒၣ်လဲာ်န့ၣ် မ့ၢ်တၢ်တခါလၢနအၢၣ်လီၤကစၢ်ယွၤန့ၣ် မ့ၢ်တၢ်လၢအဘၣ်ကစၢ်ယွၤအသးလၢနတၢ်အၢၣ်လီၤအံၤလံန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လံာ်စီဆှံသိၣ်လိပဝဲသ့ၣ်တဖၣ် ဖဲလံာ်ဧ့ၤဘြံၤ 3:12 န့ၣ် လၢတၢ်မနုၤမး တၢ်သးဒ့ဒီ တၢ်ကိၢ်တၢ်ဂီၤအဃိ တနံၤအံၤတဘၣ်ဟးထီၣ်လၢကစၢ်ယွၤအပူၤတဂ့ၤ. တနံၤညါအံၤ ပဝဲလၢမ့ၢ်ကစၢ်ဖိခွါ သးပ့ၤနီၣ်ကစၢ်ယွၤလၢနကအးလီၤနသးလၢမုၢ်တနံၤတဂ့ၤ. သးပ့ၤနီၣ်ကစၢ်ယွၤလၢနကလဲၤတၢ်ဒီးတဂ့ၤ. သးပ့ၤနီၣ်လၢနကမၤကတၢၢ်, သးပ့ၤနီၣ်တဂ့ၤလၢနကမၤကတၢၢ်နမုၢ်နံၤ ခီဖျိတၢ်စံးထီၣ်ပတြၢၤ လၢတၢ်လဲၤတၢ်ဒ်တၢ်ဘၣ်ကစၢ်ယွၤအသးအသိးန့ၣ်တဂ့ၤန့ၣ် မ့ၢ်တနံၤညါအံၤ ပဝဲသ့ၣ်တဖၣ် ပဒုးသ့ၣ်နီၣ်လိာ်သကိး ပဒုးသ့ၣ်နီၣ်လိာ်သကိးထီၣ်ပသးလၢကစၢ်ကလုၢ်ကထါ ဒီးပဝဲသ့ၣ်တဖၣ်လၢပကလဲၤသကိးတၢ်ဆူညါလီၤ. မ်ကစၢ်ယွၤကဆိၣ်ဂ့ၤက့ၤ တနံၤအံၤပဝဲကစၢ်ပှၤဂီၢ်မုၢ်သ့ၣ်တဖၣ် လၢအိၣ်လၢကစၢ်မဲာ်ညါလၢကမူထွဲဒီးမၤလၤကပီၤကစၢ်ယွၤအါထီၣ်, ဒီးပကဒိၣ်ထီၣ်ဆူၣ်ထီၣ်ဒ်တနံၤအံၤကစၢ်ကလုၢ်ကထါ တၢ်အိၣ်သးဒ်လဲၣ်ဂ့ၤ ပကအိၣ်လၢကစၢ်ယွၤအပူၤ, ဒီးလဲၤတၢ်လၢအတၢ်ဘၣ်အသးအပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.